ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံနီၢ်ဂၤဒဲးန့ၣ်တက့ၢ်. ဒီပုၢ်ဝဲၢ်လၢအဃ့ထီၣ်ယၤ တၢ်နါတံၢ်ဘၣ်သးတၢ်တဲဖိသ့ၣ်တဖၣ်န့ၣ်နီၤ, တၢ်တယုၢ်မ့ၢ်ဝံၤန့ၣ် ယကတဲဒုးဒိကနၣ် နသုလၢတၢ်နါတံၢ်ဘၣ်သးန့ၣ်လီၤ. ဒီးတၢ်ဘျုးဒိၣ်မးလၢ နသုဃ့ထီၣ်ယၤတၢ်တဲဖိသ့ၣ်တဖၣ်န့ၣ်လီၤ. မ့မ့ၢ်အခါအံၤဟီဒုန့ၣ် ပကလဲၤဆိလၢတၢ်တဲအဂုၤအဂၤနီၤ. မ့မ့ၢ်တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် သဝီလၢအအီၣ်ဖိသၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တနၤန့ၣ် မ့ၢ်ဝဲဒၣ်လါပှဲၤအနၤ, ဟးဖီမုၢ်အဆၢကတီၢ်ယၤဒီး လၢမူခိၣ်ဃီတကပၤန့ၣ် ဆၣ်တကပီၤဝဲဒၣ်နီတဖျၢၣ်ဘၣ်ဒီး လီၤဂာ်ဒ်သိးဒီး ပှၤတ့ၢ်လီၤဃာ်ဝဲဒၣ် ပှၤပာ်လီၤဃာ်ဝဲဒၣ်တၢ်သဝံအခ့အသူသ့ၣ်တဖၣ်ဒီး တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ခ့သူန့ၣ်လီၤ. ကလံၤသ့ၣ်တဖၣ်န့ၣ် ဟဲအူထီၣ်ဝဲဒၣ်လၢ သ့ၣ်ကဆိးဝၣ်ကဆိးဘျီဒုန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ အလီၤသူၣ်တကဲးသးတကဲးဒီး အလီၤသူၣ်ချံၣ်လီၤသးချံၣ်လီၤယၤဒီး လၢတၢ်ခ့သူအဖီလာ်အံၤန့ၣ် သဝီအမံၤလၢ ကၣ်ဂီၤမၠဲၣ် သဝီတဖျၢၣ် အိၣ်သူၣ်လီၤအသးဒီး မ့မ့ၢ်လၢ ဟဲတဘူးတယံၤဒီး ကၣ်ဂီၤမၠဲၣ်အသဝီအံၤဟီဒုန့ၣ် ပှၢ်အိၣ်ဝဲဒၣ်တဖျၢၣ်န့ၣ်လီၤ. လၢမုၢ်နၤခီအဆၢကတီၢ်ကကါအံၤန့ၣ် နမ့ၢ်ကွၢ်အီၤဒီး လီၤဂာ်ဝဲဒၣ်ဒ်သိးဒီး ဂုၢ်ဖးဒိၣ်တဘိ မံနီၤဝဲဒၣ်န့ၣ်လီၤ. လၢမုၢ်နၤတၢ်ခံးအဆၢကတီၢ်ဒ်အံၤန့ၣ် ထိၣ်အၢထိၣ်နါသ့ၣ်တဖၣ် ကိးသီၣ်ထီၣ်ဝဲဒၣ်အံၤန့ၣ် နမ့ၢ်နၢ်ဟူဘၣ်ဒီး လီၤဂာ်ဒ်သိးဒီး တၢ်ဝံတၢ်နါသ့ၣ်တဖၣ် ကိးပသူသီၣ်န့ၣ်လီၤ. လၢမုၢ်နၤတၢ်ခံးဒ်ဒ်အဆၢကတီၢ်န့ၣ် ပှၤအိၣ်ဝဲဒၣ်တဒူၣ်, ပှၤတဒူၣ်အံၤန့ၣ် အဝဲသ့ၣ်ပာ်ဂံၢ်ပာ်ဘါဝဲဒၣ် မုၢ်နၤတၢ်ခံးဝဲအံၤဒီး အဝဲသ့ၣ်ဖံးမၤဟူးဂဲၤဝဲဒၣ်န့ၣ်လီၤ. ပှၤတဒူၣ်အံၤန့ၣ် ကျဲလၢအဝဲပိာ်ထီၣ်ဝဲဒၣ် ကျဲတဘိအံၤအကပိာ်အကပၤန့ၣ် အိၣ်ဝဲဒၣ်ဒီး သ့ၣ်လၢအသးပှၢ်, သ့ၣ်လၢအနံၣ်ဆံ အနံၣ်လၢအကယၤသ့ၣ်တဖၣ်န့ၣ် ဆီရဲၣ်လီၤသးလၢ ကျဲကပၤကပၤဒီး လၢမုၢ်နၤတၢ်ခံးအဆၢကတီၢ်အံၤ နမ့ၢ်ကွၢ်အီၤန့ၣ်နီၤ လီၤဂာ်ဒ်သိးဒီး တဲပြဲၢ် တၢ်ဝံတၢ်နါသ့ၣ်တဖၣ် ဆ့ၣ်နီၤဝဲဒၣ်အသိးန့ၣ်လီၤ. သ့ၣ်ဂံၢ်သ့ၣ်တဖၣ်လၢအလီၤကစဲၤလၢ သ့ၣ်ဖးဒိၣ်သ့ၣ်တဖၣ်အံၤအလိၤဟီဒုန့ၣ် နကွၢ်အီၤလၢမုၢ်နၤတၢ်ခံးအဆၢကတီၢ်ဒ်အံၤန့ၣ် လီၤဂာ်ကၢ်သိးဒီး တၢ်ဝံတၢ်နါအစုအခီၣ်သ့ၣ်တဖၣ်အံၤ ကဖီၣ်အီၣ်နၤအခါအံၤအခါအံၤန့ၣ်လီၤ. ကလံၤမ့ၢ်ဟဲအူထီၣ်တထံၣ်ဘၣ်တထံၣ်ဒီး သ့ၣ်လၣ်သ့ၣ်တဖၣ် ဒံဝ့ၤဒံဝီၤဝဲဒၣ်အံၤန့ၣ်နီၤ လီၤဂာ်ကၢ်သိးဒီး တၢ်တဲကသွံသွံကဖးဖးဒၣ်ဒဲးနၤတခါခါန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ထွံၣ်သ့ၣ်တဖၣ် အူယူၤထီၣ်တထံၣ်န့ၣ် လီၤဂာ်ဒ်သိးဒီးအဟ့ၣ်ပလီၢ်ဝဲဒၣ်လၢ တၢ်ဝံတၢ်နါတၢ်ကလၤသ့ၣ်တဖၣ် တၢ်မုၢ်ဃၢ်သ့ၣ်တဖၣ် ဘူးထီၣ်လၢနသုအိၣ်လံဧါ. ဘၣ်ဆၣ်သနာ်က့န့ၣ် ပှၤတဒူၣ်အံၤန့ၣ် တၢ်လီၤပျံၤလီၤဖုးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်တခဲဝဲဒၣ်တၢ်သ့ၣ်တဖၣ်အံၤနီတစဲးဘၣ်ဒီး လဲၤဝဲဒၣ်လၢအကစၢ်တၢ်ဂ့ၢ်တၢ်ကျိၤအဖီခိၣ်န့ၣ်လီၤ. ပှၤတဒူၣ်အံၤ ကၠီၤဃာ်ဝဲဒၣ်ဒီးမ့ၣ်အူအတၢၢ်သ့ၣ်တဖၣ်ဒီး မ့မ့ၢ်ပှၤလၢအလဲၤလၢအဝဲသ့ၣ်အမဲာ်ညါကတၢၢ်တဂၤအံၤဟီဒုန့ၣ် အမံၤလၢမီၤမိန့ၣ်လီၤ. ပှၤမံၤလၢမီၤမိတဂၤအံၤ ဖျါလီၤဆီဝဲဒၣ်လၢပှၤအကျါန့ၣ်လီၤ. ဘၣ်မနုၤဃိလၢ အဝဲဘၣ်လီၤဆီလၢပှၤကျါထဲတဂၤလဲၣ်န့ၣ် လၢပှၤမံၤလၢမီမိတဂၤအံၤအစုအလိၤန့ၣ် ကၠီဃာ်ဝဲဒၣ်ဒီးဖိသၣ်ဂီၤက့လ့တဂၤဒီး မ့မ့ၢ်လၢဖိသၣ်ဂီၤက့လ့တဂၤအံၤဟီဒုန့ၣ် မံကမၣ်အသးလၢအစုလိၤန့ၣ်လီၤ. သုဆိကမိၣ်ပၠးဝဲတထံၣ်ဧါ, လၢပှၢ်ဒိၣ်ပှၢ်ယီၤပူၤနီၤ, လၢမုၢ်နၤတၢ်ခံး တၢ်လီၤပျံၤလီၤဖုးအဆၢကတီၢ်ဒ်ဒ်အံၤန့ၣ်, ဖိသၣ်ဂီၤက့လ့တဂၤအံၤ အတဘၣ်ဆၢဘၣ်ကွၢ်လိာ်သးဒီး တၢ်ဆၢကတီၢ် တၢ်ဒ်ဒ်အံၤနီတစဲးဘၣ်တမ့ၢ်ဧါ. မ့မ့ၢ်လၢမီမိန့ၣ် ကွၢ်လီၤဝဲဒၣ်ဖိသၣ်တဂၤအံၤလၢအစုလိၤဘျီဒုဒီး, ဖိသၣ်တဂၤအံၤန့ၣ် မံသပ့ၤဝဲဒၣ်လၢတုၤလီၤတီၤလီၤန့ၣ်လီၤ. မီမိအတၢ်ကွၢ်အမဲာ်ချံသ့ၣ်တဖၣ်အံၤ မဲာ်ထံဖိသ့ၣ်တဖၣ် ထီၣ်တအၢၣ်ထီၣ်ဝဲဒၣ်န့ၣ်လီၤ. ဖိသၣ်လၢအကၠီဃာ်ဝဲဒၣ်လၢအစုလိၤအံၤန့ၣ် မ့ၢ်ဝဲဒၣ်မီမိအကစၢ်အဖိတံၢ်နီၢ်န့ၣ်လီၤ. ဆၢကတီၢ်ခါအံၤ မီမိတဂၤ လၢအသးပူၤန့ၣ် အကတူၢ်ဘၣ်ဝဲဒၣ်ဒ်လဲၣ်န့ၣ် မတဂၤမးတသ့ၣ်ညါဘၣ်. မ့မ့ၢ်လၢဖိသၣ်ဂီၤက့လ့တဂၤအံၤဟီဒုန့ၣ် တသ့ၣ်ညါနၢ်ပၢၢ်တၢ်နီတမံၤဘၣ်ဒီး ပှၤဟဲကၠီၤအီၤလၢ မုၢ်နၤတၢ်ခံးလၢပှၢ်ပူၤကကါအံၤနာ်က့သ့ၣ်န့ၣ် တမ့ၢ်လၢအကကျၢၤဝဲဒၣ်ဒီးကသ့ၣ်ညါဝဲဒၣ်ဘၣ်. ဘၣ်ဆၣ်သနာ်က့ ဖိသၣ်တဂၤအံၤ မံဝဲဒၣ်လၢအပၢ်အသးနါပှၢ်လိၤဒီး အပၢ်အသးနါပှၢ်အံၤန့ၣ် မ့ၢ်ဝဲဒၣ်ဟီၣ်ခိၣ်တဖျၢၣ်ဒီးတၢ်ဘံၣ်တၢ်ဘၢလၢအဂီၢ်န့ၣ်လီၤ. ဖဲန့ၣ် အဝဲသ့ၣ် ပာ်ဂံၢ်ပာ်ဘါဝဲဒၣ်မ့ၣ်အူတၢၣ်အတၢ်ကပီၤဒီး အဝဲသ့ၣ်ဆဲးလဲၤကဒီးဝဲဒၣ်တတီၤဖိန့ၣ်လီၤ. အဝဲသ့ၣ်ဆဲးလဲၤတၢ်ဝံၤလီၤဒုန့ၣ် ဖဲလၢအဝဲသ့ၣ်လဲၤတုၤဝဲဒၣ်လၢ တၢ်လီၢ်တတီၤဒီး ပှၤတဒူၣ်အံၤ ပတုာ်ဝဲဒၣ်အခီၣ်တၢ်ထွဲကိးဂၤဒဲးန့ၣ်လီၤ. ဖဲန့ၣ် လၢအဝဲသ့ၣ်မ့ၣ်အူတၢၣ်အတၢ်ကပီၤဖီလာ်န့ၣ် အဝဲသ့ၣ်ထံၣ်ဝဲဒၣ် လ့အပူၤဖးဒိၣ်တဆူန့ၣ်လီၤ. မ့မ့ၢ်လၢလ့ဖးဒိၣ်တပူၤအံၤအမဲာ်ညါန့ၣ် သရၣ်တဂၤ ပှဲၤဝဲဒၣ်ဒီးနီၢ်ဆူၣ်ခါပှၤဒီး ဖီၣ်ဃာ်ဝဲဒၣ်မ့ၣ်အူတၢၣ်ဘျီဒုန့ၣ် အိၣ်ခိးဝဲဒၣ် အဝဲသ့ၣ်အခိၣ်န့ၣ်လီၤ. လၢအလိၤန့ၣ် မ့ၢ်အဆဲးဃာ်ဝဲဒၣ် မနုၤဒုလဲၣ်ဒုတဲတဘၣ်ဘၣ်. လီၤဂာ်ကၢ်သိးဒီး လ့မ့ၢ်ဖျၢၣ်, လီၤဂာ်ကၢ်သိးဒီးအ့ကွဲးသ့ၣ်တဖၣ် လၢအလိၤန့ၣ် အိၣ်ဝဲဒၣ်ထဲ တၢ်ဆဲးယီၢ်လဲၤလဲၤန့ၣ်လီၤ. သရၣ်တဂၤအံၤ တုၤလၢထံၣ်ဝဲဒၣ်ပှၤတဒူၣ်အံၤဘျီဒုန့ၣ်နီၤ, အဝဲယူာ်ထီထီၣ်ဝဲဒၣ်အမ့ၣ်အူတၢၣ်ဒီး ကွၢ်ဃီၤဒၣ်လၢပှၤသ့ၣ်တဖၣ်အံၤအအိၣ်န့ၣ်လီၤ. သရၣ်တဂၤအံၤ တုၤလၢအထံၣ်ဝဲဒၣ်ဖိသၣ်လၢမီမိအစုလိၤဘျီဒုန့ၣ်, သရၣ်တဂၤအံၤ အမဲာ်ချံတၢ်ကွၢ်န့ၣ် လီၤဂာ်ဒ်သိးဒီး အသးမံတၢ်တခါခါန့ၣ်လီၤ. ဖဲန့ၣ်သရၣ်တဂၤအံၤ ကျၢၢ်ကျးလီၤအခိၣ်ဒီး နံၤထီၣ်ဝဲဒၣ်လၢတၢ်သူၣ်မံသးမုာ်အပူၤဘျီဒုန့ၣ် တဲထီၣ်ဝဲဒၣ်လၢ အိ, နသုဟဲတုၤလံမုၢ်. ကဲ, ကဲ, ဟဲဃီ, ဟဲဃီ, ဖိသၣ်ပၢ်လံကကါအံၤဒုး, တၢ်လၢပကဘၣ်စဲးမၤသ့ၣ်တဖၣ်န့ၣ် ပကဘၣ်မၤလီၤယၤဒီး လၢသရၣ်တဂၤအံၤ အတၢ်နံၤချံပျဲၢ်သ့ၣ်တဖၣ်အံၤအဖီလာ်န့ၣ်နီၤ, လီၤဂာ်ကၢ်သိးဒီး အတၢ်နံၤထီၣ်သ့ၣ်တဖၣ်အံၤ လဲၤဆဲးဝဲဒၣ်မီမိအသးဒီးဃဲးန့ၣ်လီၤ. မီမိတဂၤအသးသ့ၣ်တဖၣ် တနီၤထီၣ်ဝဲဒၣ်ဒီး တူၢ်ဘၣ်ဝဲဒၣ်ဆါဒိၣ်မးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် မီမိတဂၤ ဖီဃုဃာ်ဝဲဒၣ်အဖိဂီၤက့လ့တဂၤအံၤလၢဃံးဃံးဘျီဒုဒီး, ဖိခွါဧၢ, ပျၢ်ပပၢ်တၢ်ကမၣ်, ဖိခွါ, ပျၢ်န့ၢ်ပပၢ်တၢ်ကမၣ်နီၤ. မီမိတဂၤ ဒီးမဲာ်ထံမဲာ်နိဒီး တဲဝဲဒၣ်အဖိဂီၤက့လ့လၢ အစုလိၤအံၤလၢအသးနါပှၢ်လိၤတဂၤအံၤန့ၣ်လီၤ. ဂ့ၤလံ, ဂ့ၤလံ, မီမိ, နမ့ၢ်ဘၣ်သးဟီၣ်န့ၣ်ဟီၣ်ဟီ, ဘၣ်ဆၣ်သနာ်က့သ့ၣ်န့ၣ် နၤအံၤ နမ့ၢ်ပှၤတဂၤလၢ အထုးထီၣ်ကွံာ်ဝဲဒၣ် ပသဝီလၢတၢ်ဆိၣ်ဃီၣ်အပူၤလီၤ. အဃိသတးန့ၣ် မီမိၢ်, နၤအံၤနကကဲထီၣ်ဝဲဒၣ် ပသဝီအတၢ်ဘျုးတၢ်ဖှိၣ်အကစၢ်လီၤ. နီၢ်ကီၢ်ကၢ်န့ၣ် တမ့ၢ်တၢ်ဟီၣ်အလီၢ်ဘၣ် မီမိၢ်ဧၢ. စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် ပသဝီကၢကီၤလဲၣ်အသဝီတဖျၢၣ်အံၤန့ၣ် ကထူၣ်ဖျဲးထီၣ်က့ၤ ကပူၤဖျဲးထီၣ်က့ၤလၢတၢ်ဆိၣ်ဃီၣ်အပူၤလီၤ. တကးဒံးဘၣ်န့ၣ် တနံၤညါအံၤဒီးခါဆူမဲာ်ညါ ပသဝီကၢကီၤလဲၣ်တဖျၢၣ်အံၤန့ၣ် တမ့ၢ်လၢအကသးပ့ၤနီၣ်နၤဘၣ်. ဟဲကၠီၤ, ဟဲကၠီၤ, ဟဲကၠီၤဖိသၣ်လဲၣ်အံၤ, သရၣ်တဂၤအံၤ တဲဝဲဒၣ်ဒ်န့ၣ်ဘျီဒုန့ၣ်နီၤ, ထုးန့ၢ်ဝဲဒၣ်ဖိသၣ်လၢ မီမိၢ်အစုလိၤန့ၣ်လီၤ. မ့မ့ၢ်လၢမီမိၢ်ဟီဒုန့ၣ် ဟီၣ်ကိးပသူဒီး အဝဲအဲၣ်ဒိးက့ၤဂုာ်န့ၢ်က့ၤအဖိဘၣ်ဆၣ်သနာ်က့န့ၣ် ပှၤလၢအခိၣ်အဃၢၤ ပှၤလၢအကပိာ်ကပၤသ့ၣ်တဖၣ်အံၤ ဟီၣ်တံၢ်ဃာ်အီၤ ဖ့ၣ်ထုးဃာ်အီၤအဃိသတးန့ၣ်နီၤ, မီမိၢ်တဂၤ မၤတၢ်တဘၣ်နီတမံၤလၢၤဘၣ်. ဖဲန့ၣ် ပယီၤကၢ်သရၣ်တဂၤအံၤန့ၣ် ကၠီၤထီၣ်ဝဲဒၣ်ဖိသၣ်ဒီး နံၤထီၣ်ဝဲဒၣ်ဒီးအကလုၢ်လီၤပျံၤလီၤဖုးဘျီဒုန့ၣ် ဝၢ်လီၤဝဲဒၣ်လၢလ့အကိပူၤန့ၣ်လီၤ. မ့မ့ၢ်လၢမီမိၢ်ဟီဒုန့ၣ် ချ့လီၤအခီၣ်လၢဟီၣ်ခိၣ်လိၤဒီး ဟီၣ်ဟ့သးဝဲဒၣ်န့ၣ်လီၤ. တၢ်မၤတခါအံၤန့ၣ် တမ့ၢ်လၢအသးပာ်အဲၣ်ဒိးမၤအဃိ မၤဝဲဒၣ်တမ့ၢ်ဘၣ်. ခီဖျိလၢတၢ်အိၣ်သးတခါအဖီခိၣ်အဃိသတးဒီး ဘၣ်မၤဝဲဒၣ်န့ၣ်လီၤ. သနာ်က့သ့ၣ်န့ၣ် မီမိၢ်တဂၤ အသူၣ်အသးသ့ၣ်တဖၣ်အံၤန့ၣ် ဘၣ်ဒိဘၣ်ထံးဝဲဒၣ်ဒီး လီၤကရဲဝဲဒၣ်လၢာ်လံ. မီမိၢ်ဧၢ, မီမိၢ်, တၢ်မၤတခါအံၤမ့ၢ်ဝံၤန့ၣ် ပဝဲဒၣ်ပကိးဂၤဒဲး အဆင်ကပြေလီၤ မီမိၢ်, နီၤ. ပှၤသဝီဖိတဂၤ ကွီၢ်ဝဲဒၣ်အဖံဘၣ်ခိၣ်ဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ်မီမိၢ်ဒ်န့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်ကိးပသူသီၣ်ထီၣ်ဝဲဒၣ်လၢလ့အကိပူၤန့ၣ်လီၤ. ခီဖျိလၢတၢ်ကိးပသူသီၣ်လီၤပျံၤလီၤဖုးတခါအံၤအဃိသတးန့ၣ်နီၤ, ပှၤလၢအအိၣ်ခိးတၢ်လၢလ့အပူၤခိၣ်ထီးသ့ၣ်တဖၣ်အံၤ ဖုးဘၣ်အသးကိးဂၤဒဲးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤသဝီဖိသ့ၣ်တဖၣ်, ဟါ, တၢ်အံၤပယီၤကၢ်သရၣ်အကလုၢ်လီၤမၢ်, လဲၤ, လဲၤပလဲၤကွၢ်ပၠးဘၣ်တထံၣ်. အဝဲသ့ၣ်ကိးဂၤဒဲး ကၠီၤဃာ်ဝဲဒၣ်ဒီးမ့ၣ်အူအတၢၢ်သ့ၣ်တဖၣ်ဒီး လဲၤစံၣ်နုာ်ဝဲဒၣ်လၢလ့အပူၤန့ၣ်လီၤ. လၢလ့တဖျၢၣ်အံၤအကိပူၤန့ၣ်နီၤ, အိၣ်ဝဲဒၣ်ဒီးတၢ်မုၢ်ဃၢ်အဂီၤဖးဒိၣ်တဒုန့ၣ်လီၤ. ပှၤသဝီဖိသ့ၣ်တဖၣ် တုၤလၢအထံၣ်တၢ်သ့ၣ်တဖၣ်အံၤဘျီဒုန့ၣ် လီၤကမၢကမၣ်ဒီးပျံၤတၢ်ဖုးတၢ်ဒိၣ်မးန့ၣ်လီၤ. မ့မ့ၢ်လၢပယီၤကၢ်သရၣ်အနီၢ်ခိဟီဒုန့ၣ် အမုၢ်ပှၢ်န့ၣ် တဲာ်ဝဲဒၣ်ခံကုာ်ဒီး လီၤဃံၢ်သံဝဲဒၣ်လၢအသွံၣ်ကျါန့ၣ်လီၤ. မ့မ့ၢ်လၢပယီၤကၢ်သရၣ်တဂၤအံၤ အမဲာ်ချံဟီဒုန့ၣ် လီၤဂာ်ဒ်သိးဒီးတချုးလၢအသံဘၣ်န့ၣ် အထံၣ်ဘၣ်ဝဲဒၣ်တၢ်လီၤပျံၤလီၤဖုးတခါခါန့ၣ်လီၤ. အမဲာ်ချံန့ၣ်အိၣ်ဝဲဒၣ်ကျိၣ်ကတိၢ်လီၤ. မ့မ့ၢ်လၢပယီၤကၢ်သရၣ်တဂၤအံၤအကပၤဟီဒုန့ၣ်နီၤ, အိၣ်ဝဲဒၣ်ဒီးကုဖိတဖျၢၣ်, ကုဖိတဖျၢၣ်အံၤပူၤဟီဒုန့ၣ် ဘၣ်တၢ်ဆွံလီၤဃာ်ဒီးဖီဒီး မ့မ့ၢ်လၢကုအကပိာ်ကပၤဝၤတရံးဟီဒုန့ၣ် ဘၣ်တၢ်လူလီၤဃာ်ဝဲဒၣ်ဒီးဖီန့ၣ်လီၤ. မ့မ့ၢ်လၢကုတဖျၢၣ်အံၤအပူၤဟီဒုန့ၣ် ဖိသၣ်ဖိတဂၤ မံနီၤဝဲဒၣ်မုာ်မုာ်ခုၣ်ခုၣ်န့ၣ်လီၤ. တုၤလၢအဝဲသ့ၣ်ထံၣ်တၢ်ဝဲအံၤဘျီဒုန့ၣ် မီမိၢ်တဂၤ ကရီကဒးလဲၤစံၣ်ဃီၤဝဲဒၣ်လၢအဖိအိၣ်ဒီး ဖီဃုထီၣ်အဖိဘျီဒုန့ၣ် တၢ်သးခုအမဲာ်ထံသ့ၣ်တဖၣ် လီၤဝဲဒၣ်ယၤဒီး လၢခူပူၤဝ့ၢ်ပူၤန့ၣ်နီၤ, ပှၤကညီဒီးအါ, ဒီးဟံၣ်ဖိဃီဖိ မိသားစုမးနီၤ, ဟံၣ်ဖိဃီဖိတဖျၢၣ်ဘၣ်တဖျၢၣ်န့ၣ် အဝဲသ့ၣ် ဘၣ်ဂုာ်ကျဲးစၢးဖံးတၢ်မၤတၢ်အံၤန့ၣ် မ့ၢ်ဝဲဒၣ် မုၢ်ဆ့ၣ်မုၢ်ဂီၤ န့ဆၢၣ်အတၢ်ဖံးတၢ်မၤလီၤတမ့ၢ်ဧါ. လၢပှၤဟံၣ်ဖိဃီဖိသ့ၣ်တဖၣ်အကျါန့ၣ်, ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်, ပှၤဟံၣ်ဖိဃီဖိတဒူၣ်အံၤနာ်က့ၤသ့ၣ်န့ၣ်, အဝဲဘၣ်ဖံးအီၣ်မၤအီၣ်, ဘၣ်ဂုာ်ကျဲးစၢးဖံးတၢ်မၤတၢ်ဒ်သိးဒီး ပှၤအဂုၤအဂၤစ့ၢ်ကီးန့ၣ်လီၤ. ပှၤဟံၣ်ဖိဃီဖိတဒူၣ်အံၤဟီဒုန့ၣ်, အမံၤမ့ၢ်ဝဲဒၣ် ကိထိနၢ်ဒီး မၢ်သံးဒၤန့ၣ်လီၤ. အဝဲသ့ၣ်အတၢ်အိၣ်မူန့ၣ် မ့ၢ်ဝဲဒၣ် တၢ်အိၣ်မူမုၢ်ဆ့ၣ်ဂီၤဟါဒီး ဘၣ်ဂုာ်ကျဲးစၢးဖံးတၢ်မၤတၢ်မုၢ်ဆ့ၣ်ဂီၤဟါန့ၣ်လီၤ. အဝဲသ့ၣ်အိၣ်ဝဲဒၣ်လၢအမိၢ်ဟံၣ်ဒီး ဂုာ်ကျဲးစၢးတိဖျိဝဲဒၣ်အတၢ်အိၣ်မူယါဒီးနီၤ. အဝဲသ့ၣ်န့ၢ်လိာ်သးပှဲၤထီၣ်ဝဲဒၣ် 5 နံၣ်လံ, ဘၣ်ဆၣ်သနာ်က့န့ၣ် တန့ၢ်အဖိနီတဂၤဘၣ်. မ့မ့ၢ်လၢ ကိထိနၢ်အမိၢ်ဟီဒုန့ၣ် အအဲၣ်ဒိးကၠီၤဝဲဒၣ်အလံၤတပှၢ်လီၤမးနီၤ, ဘၣ်သးကၠီၤသးလံၤလံယါဒီး မိၢ်တဂၤအံၤန့ၣ် တဲဝဲဒၣ်အဝဲသ့ၣ်ဒီမိၢ်ဝၤခံဂၤလၢ ဂုာ်ကျဲးစၢးဟံးဖိဟီ, ဟံးဖိဟီယါဒီးနီၤ. ခီဖျိလၢ မၢ်သံးဒၤတဂၤမ့ၢ်အတန့ၢ်အဖိဘၣ်ဟီဒုတဲတဘၣ်ဘၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ် အမံၤပှၢ်တဂၤအံၤ အသးတလိၤလၢအဒဲၣ်မုၣ်တဂၤအံၤအဖီခိၣ်အါအါလၢၤဘၣ်နီၤ. ခီဖျိလၢဖိသၣ်တၢ်ဂ့ၢ်တခါအံၤအဃိသတးန့ၣ် အဝဲသ့ၣ်ဒီမိၢ်ဝၤခံဂၤ စးထီၣ်တဲအါလိာ်သးတၢ်ဒီး တၢ်ပ့ၢ်ဆၢသ့ၣ်မနုၤသ့ၣ်အိၣ်ထီၣ်ဝဲဒၣ်န့ၣ်လီၤ. မ့မ့ၢ်လၢမၢ်သံးဒၤဟီဒုန့ၣ်နီၤ, အဝဲတူၢ်ဘၣ်ဝဲဒၣ်လီၤလီၤဆီဆီ လၢအတၢ်အိၣ်မူပူၤန့ၣ် တၢ်တလၢတပှဲၤဘၣ်အီၤဘၣ်တခါယါဒီး ဝၤဧၢ, ဘၣ်မနုၤဃိလၢ, ဘၣ်မနုၤဃိလဲၣ်. မ့ၢ်ယပဝးဂိာ်ကွ့ဖဲလဲၣ်တပဝးလဲၣ်. ကစၢ်ကျီအံၤ အဝဲဘၣ်ညိကွံာ်ယၤဒီး အတကွၢ်ယၤဘၣ်လဲၣ်. တဘျီလၢ်လၢ်လၢ မၢ်သံးဒၤ မ့ၢ်တဲထီၣ်တၢ်ဒီး တၢ်သူၣ်ဆံးသးဆံးဒ်ဒ်အံၤန့ၣ်, မ့မ့ၢ်လၢကိထိဟီဒုန့ၣ် ထီဘိန့ၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်အမါန့ၣ်လီၤ. ကန့ၣ်ဒု တမ့ၢ်က့ဘၣ်ယၤဒီးမါဧၢနီၤ, တဲကန့ၣ်တဂ့ၤယၤဒီး တဂ့ၤဘၣ်မးနီၤ. ပဝဲဒၣ်နၤအံၤသ့ၣ် မုၢ်ကအိၣ်ဝဲတနံၤနံၤဒု ပကၢ်မးနီၤ, ပကၢ်တယါတခါအံၤ အမ့ၢ်ဟ့ၣ်ပှၤအတၢ်ခွဲးတၢ်ယာ် အမ့ၢ်ကွၢ်မဲာ်ပှၤ မုၢ်ကအိၣ်ဝဲတနံၤနံၤဒု ပကန့ၢ်ပဖိလီၤဧါသၢ. တနံၤဘၣ်တနံၤ တသီဘၣ်တသီနီၤ, တလါဘၣ်တလါဒီး မၢ်သံးဒၤတဂၤ ဒ်အံၤထီၣ်ဒီးအဝဲအိၣ်ဝဲဒၣ် ဒ်တၢ်ဃံးထီၣ်ဘၣ်အီၤန့ၣ်လီၤ. ဘၣ်တနံၤန့ၣ်နီၤ, မၢ်သံးဒၤတဂၤ အဝဲတူၢ်ဘၣ်ဝဲဒၣ်ပလၢၢ်ဘၣ်ဝဲဒၣ်တမုာ်ဘၣ်ပၠးလံန့ၣ် တၢ်ဆၢကတီၢ်ဟဲတုၤဃီၤဝဲဒၣ်လၢ အကဘၣ်တူၢ်ဘၣ်ဝဲဒၣ်တၢ်နာ်မ့ၢ်အံၤ ဒိၣ်မ့ၢ်အံၤန့ၣ်လီၤ. တၢ်ဝဲအံၤဟီဒုန့ၣ် မ့ၢ်ဝဲဒၣ် ကိထိနၢ်အပုၢ် ကိအီကၠီၤန့ၣ် ထီၣ်ပှၢ်ဝဲဒၣ်လံန့ၣ်လီၤ. ကိထိနၢ်အပုၢ် ကိအီကၠီၤ တုၤလၢန့ၢ်အမါလီၤဒုန့ၣ် အဝဲသ့ၣ်နာ်က့ၤသ့ၣ်န့ၣ် အိၣ်ဝဲဒၣ်လၢအမိၢ်ဟံၣ်ဒီး ဖံးတၢ်မၤတၢ် သူၣ်ထီၣ်အတၢ်အိၣ်မူန့ၣ်လီၤ. မ့မ့ၢ်လၢအီကၠီၤအမါဟီဒုန့ၣ် အမံၤဝဲဒၣ်လၢဝ့ၤဝ့ၤန့ၣ်လီၤ. ဝ့ၤဝ့ၤဒီးမၢ်သံးဒၤန့ၣ် အဝဲသ့ၣ်ကဲဝဲဒၣ်ဒီခံနဲဘၣ်ဆၣ်သနာ်က့န့ၣ် အဝဲသ့ၣ်အဲၣ်လိာ်သးကွံလိာ်သးမ့ၢ်နီၤ, အိၣ်ဝဲဒၣ်ဃူဃူဖိးဖိး, တအ့ၣ်လိာ်ဆိးက့လိာ်သးဘၣ်ယၤဒီးနီၤ. အဝဲသ့ၣ်လဲၤလၢစ့ပူၤအီၤဒီးလဲၤဒ်သိးသိး, ဟးက့ၤအီၤဒီးဟးက့ၤဒ်သိးသိး, ဟံၣ်ဃီတၢ်ဖံးတၢ်မၤမ့ၢ်အိၣ်အီၤဒီး အဝဲသ့ၣ်မၤသကိးဝဲဒၣ်ဒ်သိးသိးယၤဒီးနီၤ. မ့ၢ်နမၤအါ ယမၤစှၤ, ယမၤစှၤ နမၤအါဒုး အဝဲသ့ၣ်တတဲအါလိာ်သးက့ဘၣ်, တကွၢ်တိၢ်ကွၢ်ဆံးလိာ်သးက့ဘၣ်မ့ၢ်နီၤ. ဘၣ်ဆၣ်သနာ်က့သ့ၣ်န့ၣ် မ့မ့ၢ်လၢမၢ်သံးဒၤအဂီၢ်ဟီဒုန့ၣ်နီၤ, မၢ်သံးဒၤအသးအတၢ်ကိၢ်တၢ်ဂီၤသ့ၣ်တဖၣ်အံၤန့ၣ် လီၤဂာ်ကၢ်သိးဒီး ဖဲမ့ၣ်အူအီၣ်တၢ်ဆၢကတီၢ်န့ၣ် ကလံၤဟဲဆီၣ်ထွဲပၠးဘျီဒုန့ၣ် မ့ၣ်အူကဲၤဒိၣ်ထီၣ်, မ့ၣ်အူဂံၢ်ဆူၣ်ထီၣ်တမ့ၢ်ဧါ. မၢ်သံးဒၤအသးနါအံၤသ့ၣ်န့ၣ် ကိၢ်လိာ်ကိၢ်လွါဝဲဒၣ်ဒ်သိးဒီး မ့ၣ်အူအီၣ်တၢ်န့ၣ်လီၤ. တၢ်ဝဲအံၤဟီဒုန့ၣ် မ့ၢ်ဝဲဒၣ် အဒီခံနဲမုၣ်ဝ့ၤဝ့ၤတဂၤ, အဝဲသ့ၣ်ဖျီသးန့ၣ်တနံၤဒံးလီၤ. ဘၣ်ဆၣ်သနာ်က့န့ၣ် အဒီခံနဲမုၣ်ဝ့ၤဝ့ၤန့ၣ် ဒၢထီၣ်ဝဲဒၣ်လံန့ၣ်လီၤ. သနာ်က့သ့ၣ်န့ၣ်နီၤ, မၤသံးဒၣ်န့ၣ် အဝဲပာ်သးမုာ်မုာ်ဘျီဒုဒီး, အီ တၢ်ဝဲ အဝဲသ့ၣ်ဒီမိၢ်ဝၤမးနီၤ, ခီပညီန့ၣ် ဝ့ၤဝ့ၤန့ၣ် ခီဖျိလၢ ဖယါဟ့ၣ်လီၤအီၤလီၤမးနီၤ, ဖယါဟ့ၣ်လီၤအီၤစူၤလီၤ. မၤသံးဒၣ်န့ၣ် ဆိကမိၣ်ထီၣ်ကဒီးဝဲဒၣ်လၢ မုၢ်ကအိၣ်ဝဲဒၣ်တနံၤမးနီၤ, ပတၢ်ဟဲဝံ ပကၣ်မ့ၢ်ကွၢ်မဲာ်ကွၢ်နါဝဲ တနံၤနံၤဒုး ယကန့ၢ်ဘၣ်ယဖိက့ၢ်ဧါသၢယၤဒီးနီၤ. စးထီၣ်ဖဲန့ၣ် မၤသံးဒၣ်န့ၣ် ခီဖျိလၢဝ့ၤဝ့ၤန့ၣ် အိၣ်ဒီးအဟုးသးအဒၢထီၣ်လံအဃိသတးဒီး အဝဲတဒုးဖံးဒုးမၤတၢ်အါအါလၢၤဘၣ်. တၢ်မၤလၢဘၣ်မၤသ့ၣ်တဖၣ်န့ၣ် အဝဲဂုာ်ကျဲးစၢးမၤဝဲဒၣ်ခဲလၢာ်ဒီး ကွၢ်ထွဲဝဲဒၣ် အဒီခံနဲမုၣ်ဝ့ၤဝ့ၤလၢအဂ့ၤကတၢၢ်န့ၣ်လီၤ. မၤကဒံမၤကဒါဃၣ်ခိၣ်ဃၣ်ခံဒီး ဝ့ၤဝ့ၤတဂၤ အိၣ်ဖျဲၣ်လီၤဝဲဒၣ်ဖိခွါဖိတဂၤန့ၣ်လီၤ. တုၤလၢဝ့ၤဝ့ၤအိၣ်ဖျဲၣ်လီၤဖိဘျီဒုန့ၣ်နီၤ, လၢဟံၣ်ဃ့ထီကျီတဖျၢၣ်အပူၤအံၤန့ၣ် လီၤဂာ်ဒ်သိးဒီးပှၤဟဲလူလီၤလၢထံဖိပနၢ်ဖိဒီး လီၤဂာ်ဒ်သိးဒီးပှၤဟဲစၢၢ်လီၤကစဲးဝဲဒၣ်ဒၢလွဲသ့ၣ်တဖၣ်န့ၣ်လီၤ. လၢဟံၣ်တဖျၢၣ်အပူၤအံၤန့ၣ်နီၤ ပှဲၤဝဲဒၣ်ဒီးတၢ်သူၣ်ခုသးခု တၢ်နံၤကမှံ တၢ်အဲၣ်ဂၢ်ဖိသ့ၣ်မနုၤသ့ၣ်န့ၣ် သီၣ်ထီၣ်ဝဲဒၣ်ဒ်သိးဒီးဒၢလွဲန့ၣ်လီၤ. ယုၢ်န့ၢ်ဝဲဒၣ်ဖိတဂၤအမံၤလၢဖိသၣ်လ့ဘျီဒုန့ၣ် ပှၤအဲၣ်ဖှိၣ်ဝဲဒၣ်ဖိသၣ်ဖိတဂၤအံၤ ဒီတဟံၣ်ဒီတဒၢးန့ၣ်လီၤ. ဘၣ်တနံၤန့ၣ်နီၤ, မံၤပှၢ်တဂၤ ခိးဃုာ်ထီၣ်ဝဲဒၣ်အလံၤလၢအသးနါပှၢ်လိၤဃံးဃံးဒီး တဲထီၣ်ဝဲဒၣ်လၢ သးခုဒၣ်ဒုးဒဲမုၣ်ဧၢ, သးခုဒၣ်ဒုးဒဲမုၣ်ဝ့ၤဝ့ၤဧၢ, နၤအံၤ ဒ်သိးဒီးပစၢၤပသွဲၣ်သုတလီၤတိာ်တဂ့ၤအဂီၢ်န့ၣ် နမၤန့ၢ်ပှၤန့ၢ်လံ. ဘၣ်တနီၤနီၤဟီဒုန့ၣ်ယါ, ဟဲအီၣ်မ့ၤဖဲဟံၣ်တဖျၢၣ်အံၤပူၤခီလီလီဘျီဒုန့ၣ်, ဟဲဃုတၢ်အ့ၣ်လီၤလၢဟံၣ်တဖျၢၣ်ပူၤအံၤခီလီလီလီၤ. ခီဖျိလၢမံၤပှၢ်ပိာ်မုၣ် အတၢ်ကတိၤက့ၣ်တၢ်ကတိၤကူ တၢ်ကတိၤဆဲးအဲးသ့ၣ်တဖၣ်အံၤအဃိသတးန့ၣ်နီၤ, မၤသံးဒၣ်တဂၤ တူၢ်ဘၣ်ဝဲဒၣ်လၢအနၢ်ကုပူၤန့ၣ် လီၤဂာ်ဒ်သိးဒီး ပှၤဆဲးဂီၤအနၢ်ကုဒီးထးလူန့ၣ်လီၤ. ဖဲန့ၣ်နီၤ, မၤသံးဒၣ်တဂၤ ဂဲၤဆၢထၢၣ်ရူကလာ်ဒီး က့ၤနုာ်လီၤဝဲဒၣ်လၢအဒၢးပူၤဘျီဒုန့ၣ်, မၤသံးဒၣ်တဂၤ စးထီၣ်ဖဲန့ၣ် အသးပူၤသ့ၣ်တဖၣ်န့ၣ် ပှဲၤဝဲဒၣ်ဒီး တၢ်တနၢ်လိၣ် လၢတၢ်သးဆံး တၢ်သူၣ်ဟ့သးဟ့ တၢ်သူၣ်က့သးကါသ့ၣ်တဖၣ်န့ၣ် ပှဲၤဝဲဒၣ်လၢအပူၤဒီး အ့ၣ်စံာ်ထီၣ်ဃာ်ဝဲဒၣ်အမဲာ်လၢဃံးဃံးန့ၣ်လီၤ. စးထီၣ်ဖဲမုၢ်တနံၤဝံၤလီၢ်ခံန့ၣ်နီၤ, လၢအသးပူၤန့ၣ် တၢ်သူၣ်က့သးကါ တၢ်တနၢ်လိၣ်သ့ၣ်တဖၣ်န့ၣ် ပှဲၤဝဲဒၣ်အပူၤန့ၣ်လီၤ. တၢ်ဖိသၣ်တဂၤအံၤ ယတပာ်မူအီၤဘၣ်. ယကဘၣ်မၤသံဝံၤပှၤဖိတဂၤအံၤလီၤ. လၢဟံၣ်ပူၤဃီပူၤတဖျၢၣ်အံၤ, လၢပမျိုးရိုးအကျါအံၤန့ၣ်, ဖိအဒိၣ်ကတၢၢ်, ဖိအဆိကတၢၢ်တဂၤန့ၣ် ကဘၣ်မ့ၢ်ယဖိလီၤ. မၤသံးဒၣ်န့ၣ်နီၤ, အဝဲဆၢပာ်ဝဲဒၣ်လၢအသးပူၤတနံၤဘၣ်တနံၤဒ်န့ၣ်န့ၣ်လီၤ. ဖဲန့ၣ်ဝံၤအလီၢ်ခံန့ၣ်, မၤသံးဒၣ်န့ၣ် အဝဲတအိၣ်ကၢ်သိးဒီးအပူၤကွံာ်လၢၤဘၣ်နီၤ. လီၤဂာ်ဒ်သိးဒီးအဝဲအိၣ်လီၤဃီက့ၤတဂၤ, အိၣ်က့ၤဝဲဒၣ်ထဲတဂၤန့ၣ်လီၤ. အဝဲတတဲတၢ်ဒီးဝ့ၤဝ့ၤ, အဝဲတကိးဝ့ၤဝ့ၤလၢၤဘၣ်. အမ့ၢ်လဲၤလၢစ့နာ်က့ၤသ့ၣ်န့ၣ်, လဲၤက့ၤဝဲဒၣ်ထဲတဂၤလီၤ. နီၢ်ကီၢ်တခီန့ၣ်, မၤသံးဒၣ်န့ၣ်, ခီဖျိလၢအတနၢ်လိၣ်ဝဲဘၣ်အဃိသတးန့ၣ်နီၤ, အဝဲထုးထီၣ်ဝဲဒၣ်တၢ်ကူၣ်လၢအကကူၣ်တၢ်အဂီၢ်လီၤ. ဘၣ်တနၤန့ၣ်နီၤ, ဖဲလၢ ဟံၣ်ဖိဃီဖိသ့ၣ်တဖၣ် မံကမၣ်သးအနၢ်လီၤအဆၢကတီၢ်န့ၣ်, မၤသံးဒၣ်န့ၣ် ဟ ဟးထီၣ်ဝဲဒၣ်ဒ်သိးဒီးသၣ်မံညီၤတဒုအသိးဒီး လဲၤဝဲဒၣ်ကယီကယီဒီး လဲၤနုာ်လီၤဝဲဒၣ်လၢမၢ်သံဒၤအဒၢးပူၤန့ၣ်လီၤ. လဲၤနုာ်လီၤဝဲဒၣ်လၢ ဝ့ၤဝ့ၤအဒၢးကိၣ်ပူၤဝံၤဘျီဒုန့ၣ်, မ့မ့ၢ်လၢဝ့ၤဝ့ၤဒီးအဝၤဟီဒုန့ၣ် မံကမၣ်သးတုၤလီၤတီၤလီၤလံ. ဖဲန့ၣ်နီၤ, မၢ်သံဒၤန့ၣ် ကွၢ်ဝဲဒၣ်တၢ်အိၣ်သးခဲလၢာ်ခဲဆ့ဒီး ကၠီထီၣ်န့ၢ်ဝဲဒၣ်ဖိသၣ်လၢ အမံလၢကၠိပူၤတဂၤအံၤ ကယီကယီဖိန့ၣ်လီၤ. မ့မ့ၢ်လၢ မၢ်သံဒၤအမဲာ်သၣ်လိၤဟီဒုန့ၣ် ပှဲၤဝဲဒၣ်ဒီးတၢ်သူၣ်ခုသးခုဒီး တၢ်သူၣ်ချံၣ်သးချံၣ်သ့ၣ်တဖၣ်န့ၣ်လီၤ. မၢ်သံဒၤ ကၠီထီၣ်န့ၢ်ဝဲဒၣ်ဖိသၣ်ဖိတဂၤအံၤဘျီဒုန့ၣ်နီၤ, အဝဲလဲၤဃီၤလၢဟံၣ်လီၢ်ခံတပၤဘျီဒုန့ၣ် အဝဲအိးထီၣ်ဝဲဒၣ် ဖဲလၢအဝဲအိးထီၣ်ဟံၣ်လီၢ်ခံပဲတြီတထံၣ်ဃီန့ၣ်နီၤ, ပှၤခံဂၤ အိၣ်ခိးပာ်စၢၤအီၤန့ၣ်လီၤ. မၢ်သံဒၤန့ၣ် နဲၣ်ဃီၤဝဲဒၣ်ဖိသၣ်ဖိတဂၤအံၤလၢပှၤခံဂၤအံၤအအိၣ်ဘျီဒုန့ၣ်, အံၤ ဖိသၣ်ဖိတဂၤအံၤလီၤ. ပှၤခံဂၤအံၤန့ၣ် ဟံးန့ၢ်ဝဲဒၣ်ဖိသၣ်ဖိတဂၤအံၤဒီး တဲထီၣ်ဝဲဒၣ်လၢ အံၤအံၤ ဖိသၣ်ဖိ ဂီၤက့လ့ဒံးလီၤမၢ်, ဘၣ်ဖဲအအီနုၢ်ဆၢကတီၢ်ဒံးလီၤမၢ်. မ့ၢ်ကန့ၣ်ဒုး ပတၢ်မၤကဲထီၣ်လံ. ကဲကဲကဲ နၤနၤအံၤသ့ၣ်န့ၣ် က့ၤနုာ်လီၤဂ့ၤမ့ၢ်ချ့, ပှၤချုးန့ၢ်နၤဒုးတသ့ဘၣ်, ပှၤမ့ၢ်ချုးန့ၢ်နၤဒုး ပြဿနာကထီၣ်, က့ၤနုာ်လီၤဂ့ၤမ့ၢ်ချ့. ပှၤခံဂၤအံၤန့ၣ် ကၠီထီၣ်ဝဲဒၣ်ဖိသၣ်အံၤဒီး နီၣ်ထီၣ်ဝဲဒၣ် ဆိုင်ကယ် ဒီး ဝၢ်လီၤဝဲဒၣ်လၢတၢ်ခံးကျါန့ၣ်လီၤ. မ့မ့ၢ်လၢမၢ်သံဒၤအီၤဒုန့ၣ် ဟးက့ၤနုာ်လီၤဝဲဒၣ်လၢအကစၢ်အခန်းပူၤဒီး နံၤကမှံထီၣ်ဝဲဒၣ်ပှဲၤဒီးအခီပညီဒီး ကၢ်သိးဒီး တသ့ၣ်ညါတၢ်နီတမံၤဘၣ်, ဒ်သိးဒီးတၢ်တကဲထီၣ်အသးနီတမံၤဘၣ်ဒီး မၢ်သံဒၤတဂၤ ဝၢ်လီၤ နုာ်လီၤမံဝဲဒၣ်လၢအဝၤကပၤ မုာ်မုာ်ခုၣ်ခုၣ်ဖိန့ၣ်လီၤ. ဖဲလၢပှၤခံဂၤအံၤ ဟးက့ၤကၠီၤဝဲဒၣ်ဖိသၣ်ဖိတဂၤအံၤ, ဒီးကက့ၤဝဲဒၣ်လၢ ကၢကီၤလဲၣ်အသဝီအဆၢကတီၢ်န့ၣ်မ့ၢ်နီၤ, ဖဲလၢကျဲဘၢၣ်တီၤန့ၣ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးဘၣ်သဂၢၢ်ဘၣ်ဝဲဒၣ်ဒီး တၢ်လီၤဆီတခါန့ၣ်လီၤ. လၢပှၤခံဂၤအံၤအ ဆိုင်ကယ် အမဲာ်ညါတီတီန့ၣ် ပိာ်မုၣ်တဂၤ သီဃာ်ဝဲဒၣ်ဒီးတၢ်ကူတၢ်သိးအစုထီ ဒီးအခီၣ်ထီသ့ၣ်တဖၣ်ဒီးနီၤ, မ့မ့ၢ်လၢအခိၣ်သၣ်ဃံအီၤဒုန့ၣ် ကျၢၢ်ဘၢဃာ်ဝဲဒၣ်တၢ်တခါခါန့ၣ်လီၤ. လၢအစုလိၤဟီဒုန့ၣ် ကၠီၤဃာ်ဝဲဒၣ်ဒီးမ့ၣ်အူဒၢတဖျၢၣ်ဒီး ဟဲဃီၤဝဲဒၣ်လၢအဝဲသ့ၣ်ခံဂၤအံၤအအိၣ်လိၤလိၤန့ၣ်လီၤ. ပှၤခံဂၤအံၤန့ၣ် ဂုာ်ကျဲးစၢးဘ့းဝဲဒၣ် ဆိုင်ကယ် အ horn အံၤသ့ၣ်န့ၣ်နီၤ, မ့မ့ၢ်လၢပိာ်မုၣ်ဖိတဂၤအံၤဟီဒုန့ၣ် ကွၢ်ထံဝဲဒၣ်အဝဲသ့ၣ်အမဲာ်ထံထံဒီး ဟဲဃီၤဝဲဒၣ်လၢအဝဲသ့ၣ်ခံဂၤအံၤအအိၣ်န့ၣ်လီၤ. ဖဲန့ၣ်နီၤ, ပှၤနီၣ် ဆိုင်ကယ် ဖိတဂၤအံၤ မ့ၢ်တၢ်ပျုၢ်မုၢ်ဟီဧါသၢ, ပျဲန့ၢ်ပကျဲတထံၣ်ဧါ. ဆိုင်ကယ် ကစၢ်ကိးပသူဒ်န့ၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢပိာ်မုၣ်ဖိအကူတၢ်ကူတၢ်သိးဖးထီတဂၤအံၤ ကၠီၤဃာ်ဒီး မ့ၣ်အူဒၢတဖျၢၣ်တဂၤအံၤဟီဒုန့ၣ်နီၤ, တပျဲန့ၢ်အဝဲသ့ၣ်ကျဲဘၣ်ဒီး ကွၢ်ထံကွၢ်ဆးအဝဲသ့ၣ်ဒီး ဟဲဃီၤကဒီးဝဲဒၣ်လၢအဝဲသ့ၣ်အိၣ်န့ၣ်လီၤ. နီၢ်ပလဲၤကွံာ်, နီၢ်ပလဲၤကွံာ်ဆိဧါန့ၣ်, တၢ်ပျုၢ်မုၢ်တဂၤအံၤသ့ၣ်, အဝဲသ့ၣ်ခံဂၤအံၤနၤအံၤသ့ၣ်န့ၣ် တၢ်ဂ့ၢ်အရ့ဒိၣ်အဃိသတးဒီးနီၤ, နီၢ်ပလဲၤဝဲဒၣ်ပိာ်မုၣ်တဂၤအံၤဘျီဒုဒီး နီၢ်ဟးထီၣ်ဝဲဒၣ်အ ဆိုင်ကယ် လၢအချ့န့ၣ်လီၤ. မ့မ့ၢ်လၢတၢ်ပိာ်မုၣ်တဂၤအံၤဟီဒုန့ၣ် အိၣ်တီၢ်ဝဲဒၣ်လၢအလီၢ်ခံဒီး ကွၢ်ထွဲက့ၤဝဲဒၣ်အဝဲသ့ၣ်အခံန့ၣ်လီၤ. ပှၤနီၣ် ဆိုင်ကယ် ဖိခံဂၤအံၤန့ၣ် တုၤလၢသဝီဘျီဒုဒီး အဝဲသ့ၣ်တလဲၤလၢသဝီသးပှၢ်အိၣ်လၢၤဘၣ်ဘျီဒုန့ၣ်နီၤ, ကဲ မ့ၣ်အူကၠံဧၢ, မုၢ်နၤယီၤလံအဃိသတးန့ၣ် ဖိသၣ်တဂၤအံၤဒုး ပာ်မံလၢနဟံၣ်န့ၣ်ဝံၤလီၤ. ခဲအံၤကိးမး ပလဲၤဆှၢလၢသဝီသးပှၢ်ဟံၣ်ဝံၤလီၤ. ဖဲန့ၣ်နီၤ ပှၤနီၣ်ဆိုင်ကယ်ဖိလၢပှၤဒိးဆိုင်ကယ်ဖိတဂၤအံၤန့ၣ် ကၠီထီၣ်ဝဲဒၣ်ဖိသၣ်ဒီး ဟးက့ၤနုာ်လီၤဝဲဒၣ်လၢအဟံၣ်ပူၤန့ၣ်လီၤ. အက့ၤနုာ်လီၤလၢအဟံၣ်ပူၤဘျီဒုန့ၣ် ကိးပၢၢ်ထီၣ်အမါဘျီဒုဒီး မၢဝဲဒၣ်အမါ မၤလီၤန့ၢ်ဝဲဒၣ် ဖိသၣ်အလီၢ်မံလၢဖိသၣ်ကမံအဂီၢ်န့ၣ်လီၤ. မ့မ့ၢ်လၢအီၤဟီဒုန့ၣ် အက့ၤဝၢ်လီၤလၢဖၣ်ကပူၤဘျီဒုန့ၣ်နီၤ ဖီၣ်ထီၣ်ဝဲဒၣ်ဒီးသံးပလီဘျီဒုန့ၣ် ဆ့ၣ်နီၤအီဝဲဒၣ်သံးန့ၣ်လီၤ. မ့မ့ၢ်လၢအမါဟီဒုန့ၣ်နီၤ ဂဲၤဆၢထၢၣ်လၢတၢ်မံပူၤလၢ တၢ်တအိၣ်တဆ့ပူၤဘျီဒုန့ၣ် ကၠီထီၣ်ဝဲဒၣ်ဖိသၣ်ဖိတဂၤအံၤလၢ တၢ်သူၣ်တထီသးတထီပူၤန့ၣ်လီၤ. မုၢ်နၤတၢ်ခံးဖီဖီမုၢ်တကွၢ်မုၢ် တၢ်ဆၢကတီၢ်တအိၣ်လၢၤဘၣ်. ဘၣ်မနုၤဃိလၢဘၣ်ဟးက့ၤကၠီဖိသၣ်တဂၤအံၤလၢအံၤလဲၣ်. လဲၤဆှၢဝံၤတဘျီဃီတမ့ၢ်ဘၣ်. အခါအံၤန့ၣ် ယကဘၣ်ကွၢ်အ့ၣ်ကွၢ်ဆံၣ်ဒံးဖိသၣ်တဂၤအံၤတနၤညါဒံး. ဖိသၣ်ဖိတဂၤအံၤဒုး ပာ်မံလၢဟံၣ်ပူၤတကဲထီၣ်ဘၣ်. ဘၣ်စၢလီၤန့ၢ်အီၤစၢၤလၢတၢ်ချၢဘျီဒုန့ၣ် ဘၣ်ပာ်မံအီၤလၢတၢ်ချၢလီၤ. အမါန့ၣ်နီၤ တဲထီၣ်တၢ်လၢတအိၣ်တဆ့ဘျီဒုန့ၣ် ပာ်လီၤဝဲဒၣ်ဖိသၣ်လၢဟံၣ်မဲာ်ညါ တၢ်ဆ့ၣ်နီၤအိၣ်ဘှံးအိၣ်သါအလီၢ်, မ့မ့ၢ်လၢအီၤဟီဒုန့ၣ် စၢလီၤဝဲဒၣ်စၢၤဒ်သိးဒီးဖိသၣ်ကမံအဂီၢ်န့ၣ်လီၤ. မ့မ့ၢ်လၢအဝၤညိကၠံအီၤဒုန့ၣ် တဟဲထီၣ်ကွၢ်တၢ်လၢတၢ်ချၢလၢၤဘၣ်. ကျဲဒီတဘိ တၢ်လၢအဘၣ်ကွၢ်ဆၢၣ်မဲာ် တၢ်လၢအဘၣ်သဂၢၢ်ဝဲဒၣ်သ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်တၢ်သူၣ်လီၤဘှံးသးလီၤတီၤလၢအဂီၢ်ဒိၣ်မးအဃိသတးဒီး အဝဲမၤဘျါက့ၤဝဲအတၢ်သူၣ်လီၤဘှံးသးလီၤတီၤသ့ၣ်တဖၣ်အံၤ ဒီးသံးန့ၣ်လီၤ. အဃိသတးဒီး ညိကၠံတဂၤ အမါကအံၣ်ကအိတအိၣ်တဆ့နာ်က့ၤသ့ၣ်န့ၣ် အဝဲတဟဲထီၣ်ကွၢ်ဝဲနီတစဲးဘၣ်ဒီး ဆ့ၣ်နီၤအီဝဲဒၣ်သံးလၢဖၣ်ကပူၤန့ၣ်လီၤ. ဘၣ်ဆၣ်သနာ်က့ အိၣ်တစိၢ်ဖိဘျီဒုန့ၣ် ခီဖျိလၢအမါတဂၤကိးပသူသီၣ်ဖးဒိၣ်အဃိသတးဒီး အဝၤညိကၠံန့ၣ် ကရီကဒးဟဲထီၣ်ကွၢ်တၢ်လၢဟံၣ်မဲာ်ညါတကပၤန့ၣ်လီၤ. ညိကၠံတဂၤ တုၤလၢအဟဲထီၣ်ထံၣ်တၢ်လၢဟံၣ်မဲာ်ညါသ့ၣ်တဖၣ်အံၤဘျီဒုန့ၣ် ညိကၠံတဂၤ အစုကံၢ်ထီၣ်ခိၣ်ကဖီနၢ်ကဖီထီၣ်ဒီး ပျံၤတၢ်ဖုးတၢ်ဒိၣ်မးန့ၣ်လီၤ. ဖိသၣ်လၢအဟးက့ၤကၠီၤဝဲဒၣ်တဂၤအံၤန့ၣ် ဘၣ်တၢ်ပာ်မံအီၤလၢ ချီၣ်ပူၤ ဒီးယၣ် မံဘၣ်မုာ်မုာ်နီၢ်နီၢ်ဘၣ်ဆၣ်သနာ်က့န့ၣ် မ့မ့ၢ်လၢအမါဟီဒုန့ၣ် တဲာ်ဝဲဒၣ်ခံကုာ်န့ၣ်လီၤ. အခိၣ်သၣ်ဃံတပူၤ အမိၢ်ပှၢ်တပူၤန့ၣ်လီၤ. မ့ၢ်ဘျီဒုန့ၣ်နီၤ လၢအမိၢ်ပှၢ်ပူၤ ဖဲအကိာ်ဘိအတဲာ်အလီၢ်န့ၣ်န့ၣ် သွံၣ်သ့ၣ်တဖၣ်ဟဲခးဖျိးထီၣ်ဒီး ညိကၠံတဂၤ ထံၣ်တၢ်သ့ၣ်တဖၣ်အံၤဘျီဒုဒီး ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. မ့မ့ၢ်လၢန့ၣ်ခီတပၤဟီဒုန့ၣ် လၢကိးထူနၢ်သ့ၣ်အဟံၣ်တကပၤန့ၣ်နီၤ တၢ်ဟီၣ်သီၣ်ကလၢၤသီၣ်ကမၢဝဲဒၣ်န့ၣ်လီၤ. ခီဖျိလၢအဖိခွါ အိၣ်ဖျဲၣ်လီၤသီ ဖိသၣ်လ့ၣ်တဂၤအံၤလီၤမၢ်အဃိသတးဒီး မ့မ့ၢ်လၢမိၢ်အမိၢ်ဝ့ၤဝ့ၤဟီဒုန့ၣ်နီၤ လီၤဂာ်ဒ်သိးဒီးတၢ်ပျုၢ်တဂၤအသိးဒီး ဟီၣ်ကိးပသူဝဲဒၣ်န့ၣ်လီၤ. မိၢ်ဖိခွါ, မိၢ်မိၢ်ဖိခွါ, မိၢ်မိၢ်ဖိခွါလဲၤအိၣ်အံၤဖဲလဲၣ်, ဖိသၣ်ဧၢ, မိၢ်မိၢ်ဖိခွါဖိသၣ်. အတၢ်ဟီၣ်ကိးပသူသ့ၣ်တဖၣ်အံၤန့ၣ် ပှၤတဂၤလၢ်လၢ်လၢမ့ၢ်နၢ်ဟူဘၣ်ဒီး တမုာ်ဘၣ်ပှၤသးနီတဂၤဘၣ်. ဟံၣ်ဖိဃီဖိလၢအဂုၤအဂၤနၤအံၤသ့ၣ်န့ၣ် သူၣ်ကိၢ်သးဂီၤဃုာ်တၢ်ဒီးအီၤန့ၣ်လီၤ. ဒီးလၢအဟံၣ်ပူၤန့ၣ် အမံၤပှၢ်မ့ၢ်ဂ့ၤ, အဝၤအကၠီမ့ၢ်ဂ့ၤ, ကိးဂၤဒဲးန့ၣ် အိၣ်သူၣ်ဂီၤသးဝဲဒၣ်န့ၣ်လီၤ. မ့မ့ၢ်လၢအဖံတဂၤဒုးတဲလၢၤတဂ့ၤ, ဒီးဟီၣ်ဒီးယၢၤစ့ၢ်ကီးန့ၣ်လီၤ. အိၣ်တစိၢ်ဖိဘျီဒုန့ၣ် ယဲပှၤဘၣ်မူဘၣ်ဒါပှၤပၢၤကီၢ်သ့ၣ်တဖၣ် ဟဲတုၤဝဲဒၣ်လၢအဝဲသ့ၣ်ဟံၣ်န့ၣ်လီၤ. ဖဲန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် သံကွၢ်သံဒိးတၢ်သ့ၣ်တဖၣ်ဝံၤဘျီဒုန့ၣ် ဃုသမံသမိးဝဲဒၣ်ဒီး ဆံးစ့ဝါတၢ်လၢတၢ်ကဲထီၣ်သးလီၢ်ပှၤပာ်မံဖိသၣ်လီၢ်သ့ၣ် ခဲလၢာ်ခဲဆ့န့ၣ်လီၤ. တုၤလၢပှၤဘၣ်မူဘၣ်ဒါသ့ၣ်တဖၣ် ဟးဃုသမံသမိးကွၢ်ဝံၤဘျီဒုန့ၣ်နီၤ, ပှၤဘၣ်မူဘၣ်ဒါန့ၣ် ထံၣ်ဝဲဒၣ် လၢဟံၣ်လီၢ်ခံတကပၤန့ၣ် ပှၤခီၣ်လီၢ်သ့ၣ်တဖၣ်မ့ၢ်နီၤ, မ့မ့ၢ်လၢဖိသၣ်အလီၢ်မံကပၤအီၤဒုန့ၣ် ပှၤဘၣ်မူဘၣ်ဒါထံၣ်န့ၢ်ဝဲဒၣ် ပသံးတဘိန့ၣ်လီၤ. ယဲန့ၣ်နီၤ ပှၤဘၣ်မူဘၣ်ဒါန့ၣ် ထၢန့ၢ်ဝဲဒၣ်ပသံးတကွီၤအံၤဘျီဒုန့ၣ် ပသံးတဘိအံၤဘျီဒုန့ၣ် ဒုးနဲၣ်ပၠးဝဲဒၣ်ပှၤဟံၣ်ဖိဃီဖိတဒူၣ်အံၤန့ၣ်လီၤ. ဘျီဒုန့ၣ် ယဲန့ၣ်စံးဝဲဝဲဒၣ်လၢ ပသံးတဘိအံၤန့ၣ် မတဂၤပသံးလဲၣ်ယၤဒီး တဘျီဃီဖဲန့ၣ်နီၤ ဟံၣ်ဖိဃီဖိသ့ၣ်တဖၣ် လီၤကမၢလီၤကမၣ်ဒီး ဟံၣ်ဖိဃီဖိကိးဂၤဒဲးန့ၣ် ကွၢ်ဃီၤတၢ်လၢ မါသံဒါအအိၣ်န့ၣ်လီၤ. တၢ်ဝဲအံၤန့ၣ် တုၤလၢဝ့ၤဝ့ၤထံၣ်ဝဲဒၣ်ဘျီဒုန့ၣ် ဟါ, တၢ်အံၤန့ၣ် မါသံဒါအပသံးလီၤ. ဖဲန့ၣ်နီၤ ဝ့ၤဝ့ၤန့ၣ် ဟဲဃီၤဝဲဒၣ်လၢမါသံဒါအိၣ်တထံၣ်ဃီဒီး မါသံဒါ, နၤအံၤ နမၤယဖိဒ်လဲၣ်, ဟါ, နလဲၤပာ်ယဖိဖဲလဲၣ်, တဲတထံၣ်အီၤ, မုၣ်ကီၤလံၢ်မုၣ်, တၢ်ဝံတၢ်ယိးတၢ်နါမုၣ်ဧၢ, နမၤယဖိဒ်လဲၣ်, ယဖိအိၣ်ဖဲလဲၣ်, ဟါ, တဲဘၣ်ယၤတထံၣ်အီၤ, ယကမၤသံနၤ, နၤအံၤယကမၤသံနၤ ယဖိအိၣ်ဖဲလဲၣ်. ဝ့ၤဝ့ၤတဂၤနီၤ ဒ်အမ့ၢ်မိၢ်တဂၤအသိးဒီး မိၢ်တၢ်အဲၣ်သ့ၣ်တဖၣ် ဖျါထီၣ်ဝဲဒၣ်လၢအကိာ်ပူၤန့ၣ်လီၤ. ဖဲန့ၣ်နီၤ ဝ့ၤဝ့ၤတဂၤ လၢတၢ်သူၣ်ဒိၣ်သးဖျိးပူၤန့ၣ်နီၤ စံးဝဲဝဲဒၣ် မါသံဒါန့ၣ်လီၤ. ဖဲန့ၣ် ပှၤဘၣ်ယိၣ်လၢဝ့ၤဝ့ၤစုကတုၤခီၣ်ကတုၤလီၤလၢမါသံဒါအလိၤအဃိသတးဒီး ဟံၣ်ဖိဃီဖိသ့ၣ်တဖၣ် ဖ့ၣ်ထုးဃာ်ဝဲဒၣ်ဝ့ၤဝ့ၤန့ၣ်လီၤ. မ့မ့ၢ်လၢပှၤဘၣ်မူဘၣ်ဒါ ယဲသ့ၣ်ဟီဒုန့ၣ် ထံးထီၣ်ဝဲဒၣ်မါသံဒါအစုဒီးလဲၤထံးဘျီဒုဒီးနီၤ ဆီၣ်ကွၢ်ဝဲဒၣ်ဒီး သံကွၢ်ဝဲဒၣ်လၢအမုာ်အခုၣ်လီၤယၤဒီးနီၤ, တဲပၠးဝဲတၢ်မ့ၢ်တၢ်တီ, ဆၢကတီၢ်တုၤလၢနဘၣ်တဲပၠးဝဲတၢ်မ့ၢ်တၢ်တီလံယၤဒီး, ယဲသ့ၣ်န့ၣ် ပှၤဘၣ်မူဘၣ်ဒါပှၤပၢၤကီၢ်သ့ၣ်န့ၣ် သမံသမိးအီၤလၢ တၢ်မုာ်တၢ်ခုၣ်ပူၤလီၤယၤဒီးနီၤ. ဖဲန့ၣ်မးဒီး မါသံဒါန့ၣ် ကွၢ်ဝဲဒၣ်ဝ့ၤဝ့ၤဘၣ်တူၢ်တၢ်အံၤဒီး အဝဲနၤအံၤသ့ၣ်န့ၣ်နီၤ ပိာ်မုၣ်ကဒဲကဒဲဒီး အဝဲဒိသူၣ်ဒိသးဝဲဒၣ်က့ၤနီၤ. အဝဲမ့ၢ်အိၣ်ဘၣ်လၢဝ့ၤဝ့ၤအလီၢ်နၤအံၤသ့ၣ်ဒီး အဝဲကတူၢ်ဘၣ်ယၤအံၤက့ၤလီၤ. ဖဲန့ၣ်အဝဲအၢၣ်လီၤတူၢ်လိာ်ဝဲဒၣ်လၢ ခီဖျိလၢတၢ်အၢတၢ်သီ တၢ်တနၢ်လိၣ်ဘၣ်သ့ၣ်တဖၣ်အဃိသတးန့ၣ် တၢ်လၢယတကြၢးမၤဘၣ်သ့ၣ်တဖၣ်န့ၣ် ယမၤကမၣ်ဘၣ်လံမ့ၢ်နီၤ. မါသံဒါတဂၤ ပှဲၤဝဲဒၣ်ဒီး တၢ်ပီၢ်ယၢ်လီၤသးဒီး တဲပၠးဝဲဒၣ် တဲဖျါထီၣ်ဝဲဒၣ် တၢ်မ့ၢ်တၢ်တီခဲလၢာ်ခဲဆ့န့ၣ်လီၤ. ဖိသၣ်န့ၣ်, ဖိသၣ်န့ၣ် ယဆှၢကွံာ်အီၤလၢ ကၢၣ်ကီၢ်, ကၢၣ်ကီၢ်ခါအံၤသဝီလံ. ဟါ, နၤဒ်လဲၣ်နတဲ, ကၢၣ်ကီၢ်ခါအံၤသဝီ, ကၢၣ်ကီၢ်ခါအံၤသဝီန့ၣ် သဝီတဖျၢၣ်န့ၣ်, သဝီတဖျၢၣ်န့ၣ်ခီဆိ, သဝီတဖျၢၣ်န့ၣ် ယနၢ်ဟူဘၣ်ဧါ. ကၢၣ်ကီၢ်ခါအံၤသဝီန့ၣ် အနီၢ်ကီၢ်န့ၣ်အမံၤလၢ ဖုံစိသဝီတမ့ၢ်ဧါ. ယနၢ်ဟူဘၣ်ဟီဒုန့ၣ် သဝီတဖျၢၣ်အံၤန့ၣ် အဝဲသ့ၣ် လုၢ်ထီၣ်ပာ်ထီၣ်ဖိသၣ်တမ့ၢ်ဧါ. ဘျီဒုန့ၣ် အဝဲသ့ၣ်သဝီန့ၣ်န့ၣ် ဟီၣ်ခိၣ်ဟီၣ်ဖံးသ့ၣ်တဂ့ၤဘၣ်, သူၣ်အီၣ်ဖျးအီၣ်တၢ်တမဲဘၣ်အဃိသတးန့ၣ် အသဝီအမံၤအခီၣ်ထံးခါန့ၣ် ကဲဝဲဒၣ်ကၢၣ်ကီၢ်ခါအံၤသဝီ. သနာ်က့သ့ၣ်န့ၣ် ခီဖျိလၢအဝဲသ့ၣ်သူၣ်အီၣ်တၢ် မၤအီၣ်တၢ်တကဲထီၣ်လဲၤထီၣ်လဲၤထီနီတမံၤဘၣ်အဃိသတးန့ၣ်န့ၣ် အဟီၣ်ခိၣ်န့ၣ်ဘၣ်ပာ်တၢ်ဆိၣ်အဃိသတးန့ၣ်န့ၣ် ပှၤကိးက့ၤအဝဲသ့ၣ်သဝီလၢ ဖုံစိအဟီၣ်ခိၣ်တမ့ၢ်ဧါ, ဖုံစိသဝီတမ့ၢ်ဧါ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်လၢဖုံစိမံၤ ဖုံစိဟီၣ်ခိၣ်န့ၣ် ပမ့ၢ်ဘၣ်တဲလၢပှၤကညီကျိာ်န့ၣ်မ့ၢ်နီၤ, ခီပညီန့ၣ် ဟီၣ်ခိၣ်လၢပှၤတဖံးအီၣ်မၤအီၣ်ဘၣ်ဘျီဒုန့ၣ် ဖးယံာ်လံမ့ၢ်နီၤ, ပကတဲလၢခဲဘံၣ်ခဲဘၢဘျီဒု ဟီၣ်ခိၣ်ယါန့ၣ်မ့ၢ်နီၤ, ပှၤလဲၤမၤဃုာ်သ့ၣ်အီၤဒီးတမုာ်ဘၣ်ယါန့ၣ်မ့ၢ်နီၤ. သနာ်က့သ့ၣ်န့ၣ် မ့မ့ၢ်အဝဲသ့ၣ်ဟီၣ်ခိၣ်အံၤဟီဒုန့ၣ် သဝီတဖျၢၣ်အံၤဟီၣ်ခိၣ်န့ၣ် သူၣ်အီၣ် ဖျါအီၣ်တၢ်သ့ၣ်တမဲတကဲထီၣ်ဘၣ်မ့ၢ်နီၤ, မ့ၢ်မဲဒၣ်အံၤသ့ၣ်န့ၣ် ဟူးအီၣ်ဃၣ်အီၣ်တဂ့ၤဘၣ်ယါဒီး အဃိသတးန့ၣ် ပှၤထိၣ်သတြီၤဝဲဒၣ်လၢ အဝဲသ့ၣ်သဝီန့ၣ် လီၤဂာ်ဒ်သိးဒီး ဖုံစိအဟီၣ်ခိၣ်မ့ၢ်နီၤ, အဝဲသ့ၣ်သဝီဟီၣ်ခိၣ်န့ၣ် နီၢ်ကစၢ်ဟီဒုန့ၣ် တၢ်လၢဖုံစိဟီၣ်ခိၣ်န့ၣ်နီၤ, ဖုံစိမံၤန့ၣ်န့ၣ် အဝဲအိၣ်လၢပှၢ်ပူၤဒ်သိးဒီး ပှၤတလဲၤဖံးအီၣ်မၤအီၣ်နီတဘျီဘၣ်ဘျီဒုန့ၣ် ပှၤလဲၤဖဲးလီၤဝဲဒၣ်သီသီဘျီဒုန့ၣ် ဟီၣ်ခိၣ်ညၣ်ထံၣ်သ့ၣ်ဂ့ၤမး. တၢ်မ့ၢ်သးမ့မ့ၢ်လၢအဝဲသ့ၣ်သဝီအံၤဟီဒုန့ၣ် ပှၤထိၣ်သတြီၤဝဲဒၣ်ဒ်သိးဒီး သုသဝီဟီၣ်ခိၣ်န့ၣ် လီၤဂာ်ဒ်သိးဒီးဖုံစိမံၤလီၤမ့ၢ်နီၤ, ပှၤတလဲၤမၤအီၣ်, ခီပညီန့ၣ် မ့ၢ်မၤအီၣ်နၤအံၤသ့ၣ်န့ၣ် အတၢ်န့ၣ် တလဲၤထီၣ်လဲၤထီတကဲထီၣ်တသၣ်ထီၣ်နီတမံၤဘၣ်ဒ်န့ၣ်မ့ၢ်နီၤ. မ့ၢ်နီၤ, အဝဲဒၣ်ယအဲၣ်ဒိးလၢဒီပုၢ်ဝဲၢ်တနီၤဒုန့ၣ် သုတနၢ်ပၢၢ်ဘၣ်န့ၣ်ဧါနီၤ, ဖုံစိမံၤန့ၣ်, တၢ်လၢဖုံစိမံၤန့ၣ် ကဲဟီၣ်ခိၣ်ဒ်န့ၣ်တကလုာ်န့ၣ်လီၤနီၤ. ကဲမ့ၢ်ကန့ၣ် ပကစးလဲၤလၢပတၢ်တဲနီၤ. ယနၢ်ဟူဘၣ်ဒုး သဝီတဖျၢၣ်န့ၣ် အလုၢ်ထီၣ်ပာ်ထီၣ်ပှၤဖိသၣ်လီၤ. တုၤလၢဝ့ၤဝ့ၤနၢ်ဟူတၢ်ဝဲအံၤဘျီဒုန့ၣ် ကိးပသူထီၣ်ဝဲဒၣ်လၢ ကစၢ်ကျီဘီ, ကစၢ်ကျီဘီ, ပြၢကလာ်, ပြၢကလာ်, မိၢ်မိၢ်ဖိခွါ, မိၢ်မိၢ်ဖိခွါ. ဝ့ၤဝ့ၤတဂၤ ကိးပသူထီၣ်ဝဲဒၣ်ဒ်န့ၣ်ဘျီဒုန့ၣ် လီၤဃံၢ်ဒီးသးပ့ၤနီၣ်ကွံာ်အသးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢ ကၣ်ကီၤခၣ်သဝီတကပၤဟီဒုန့ၣ်နီၤ, ဘၣ်လၢပှၤဖီမုၢ်တကွၢ်မုၢ်အဆၢကတီၢ်လံ ဘၣ်ဆၣ်သနာ်က့သ့ၣ်န့ၣ် လၢအဝဲသ့ၣ်သဝီပူၤအံၤန့ၣ်နီၤ, တၢ်သီၣ်ဝံသဲကလၤဝဲဒၣ်ဒိၣ်မးန့ၣ်လီၤ. အဝဲသ့ၣ်လဲၤထံၣ်ဝဲဒၣ်ညိကၠံအမါ အမိၢ်ပှၢ်တပူၤ အခိၣ်သၣ်ဃံတပူၤအဃိသတးဒီး ပှၤဒူဖိသဝီဖိဒီး သဝီသူၣ်က့သးပှၢ်သ့ၣ်တဖၣ် ဘၣ်ယိၣ်ဒၣ်ဒီးပျံၤတၢ်ဖုးတၢ်ဒိၣ်မးန့ၣ်လီၤ. မ့မ့ၢ်လၢသဝီသးပှၢ်ဟီဒုန့ၣ် ပအိၣ်ခိးခဲအံၤကီးဒု ပအိၣ်ခိးတချုးလၢၤဘၣ်. တၢ်မ့ၢ်မၤသးဒ်အံၤဒု ပကဘၣ်လုၢ်ထီၣ်ပာ်ထီၣ်ကွံာ်ဖိသၣ်တဂၤအံၤ တနၤဃီဃီလီၤ. ကဲ ကဲ, ကတီၤထီၣ်နသုသး, ပကလဲၤလၢလ့ပူၤလီၤ. ဖဲန့ၣ်နီၤ, ပှၤဒူဖိသဝီဖိလၢကၣ်ကီၤခၣ်သဝီသ့ၣ်တဖၣ်အံၤန့ၣ် ကတီၤထီၣ်အသးဒီး ကၠီၤထီၣ်ဝဲဒၣ်ဒီး နီၣ်လဲၤမ့ၣ်အူတၢၢ်တဂၤတတၢၢ်တဂၤတတၢၢ်ဒီး လဲၤဃီၤဝဲဒၣ်လၢလ့အပူၤအံၤန့ၣ်လီၤ. ပှၤဒူဖိသဝီဖိလၢကၣ်ကီၤခၣ်သ့ၣ်တဖၣ်အံၤန့ၣ် အဝဲသ့ၣ်လုၢ်ထီၣ်ပာ်ထီၣ်ဖိဒံဖိသၣ်အံၤန့ၣ် အဝဲသ့ၣ်ကဲထီၣ်တၢ်ညီနုၢ်လၢအဝဲသ့ၣ်ဂီၢ်တခါလံနီၤ. အဝဲသ့ၣ်မၤတ့ၢ်ဝဲဒၣ်တၢ်သ့ၣ်တဖၣ်အံၤ ယံာ်ဝဲဒၣ်အနံၣ်တဖၣ်အနံၣ်လံ. ဖဲလၢအပူၤကွံာ်အနံၣ်တဖၣ်အနံၣ်အဆၢကတီၢ်န့ၣ်န့ၣ် သရၣ်မုၣ်တဂၤ ဒဲလီၤဝဲဒၣ်အဝဲသ့ၣ်ဟီၣ်ခိၣ်ဒီးအစုညါသးသၢထံၣ်ဒီး ဆိၣ်ဃီၣ်ဝဲဒၣ်အဝဲသ့ၣ်ဟီၣ်ခိၣ်အံၤန့ၣ်လီၤ. သရၣ်မုၣ်တဂၤအံၤန့ၣ် အကဲဒၣ်တၢ်ဝံတၢ်နါသရၣ်မုၣ်လီၤနီၤ. ဒီးအဝဲသ့ၣ်နၤအံၤသ့ၣ်န့ၣ် ပှၤသဝီဖိဖဲကၣ်ကီၤခၣ်သဝီပူၤသ့ၣ်တဖၣ်အံၤနၤအံၤသ့ၣ်န့ၣ် အဝဲသ့ၣ်နာ်ဝဲဒၣ်လၢ ပသဝီဟီၣ်ခိၣ်အံၤန့ၣ် အဘၣ်တၢ်ဆိၣ်ဃီၣ်လီၤယၤဒီး အဃိသတးန့ၣ် ပသူၣ်အီၣ်ဖျးအီၣ်တၢ် တကဲထီၣ်ကဲထီဘၣ်ယၤဒီး ဘျီဒုန့ၣ်နီၤ, အီလၢသရၣ်တဂၤ တဲပျးဝဲဒၣ်သဝီသးပှၢ်အတၢ်မံမီၢ်လၢ နသုကဘၣ်လုၢ်ထီၣ်ပာ်ထီၣ်ဖိသၣ်လၢ အတညိၣ်လီၤဘၣ်ခီၣ် တပာ်လီၤဘၣ်ခီၣ်လၢဟီၣ်ခိၣ်လိၤနီတထံၣ်ဒံးဘၣ်တဂၤန့ၣ် အသွံၣ်ယၤဒီးနီၤ, ကဘၣ်လုၢ်ထီၣ်ပာ်ထီၣ်လၢ နးဖယါမ့ၢ်နီၤ, တၢ်လၢနးဖယါန့ၣ် ခီပညီတၢ်မုၢ်ဃၢ်ကစၢ် လၢတၢ်မုၢ်ဃၢ်ကစၢ်သ့ၣ်အိၣ်ယၤဒီး ဘၣ်လုၢ်ထီၣ်ပာ်ထီၣ်အသွံၣ်န့ၣ်မ့ၢ်နီၤ. သုလုၢ်ထီၣ်ပာ်ထီၣ်မ့ၢ်ဝံၤဘျီဒုန့ၣ် နသုဟီၣ်ခိၣ်နီၤ, သုသဝီဟီၣ်ခိၣ်အံၤန့ၣ် ကဂ့ၤထီၣ်က့ၤဘျီဒုန့ၣ် နသုသူၣ်အီၣ်ဖျးအီၣ်တၢ် ကကဲထီၣ်ကဲထီလီၤယၤဒီး အဃိသတးဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ် ကၣ်ကီၤခၣ်သဝီတဖျၢၣ်အံၤန့ၣ် စးထီၣ်မၤဝဲဒၣ်တၢ်ဝဲအံၤဒီးနီၤ, စးထီၣ်လုၢ်ထီၣ်ပာ်ထီၣ်ဝဲဒၣ်ဖိသၣ်အသွံၣ်လၢ တၢ်မုၢ်ဃၢ်သ့ၣ်တဖၣ်အအိၣ်န့ၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ, တဘျီလၢ်လၢ်လၢ အဝဲသ့ၣ် မ့ၢ်လုၢ်ထီၣ်ပာ်ထီၣ်ဖိသၣ်န့ၣ်န့ၣ် သရၣ်လၢအလုၢ်ထီၣ်ပာ်ထီၣ်ဖိသၣ်တဂၤအံၤ သံလၢကျဲအဘိဘိမ့ၢ်နီၤ, မ့ၢ်မတဂၤမၤသံ မတဂၤမၤသံလဲၣ်ဒုး အဝဲသ့ၣ်တသ့ၣ်ညါက့ၢ်ဘၣ်. ဘျီဒုန့ၣ် လၢအဝဲသ့ၣ်သဝီအံၤန့ၣ် ပှၤဟံၣ်ဖိဃီဖိ ပှၤထီၣ်ပှၢ်အိၣ်နၤဂ့ၤသ့ၣ်န့ၣ်နီၤ, အဝဲသ့ၣ်တဟံးဖိနီတဂၤဘၣ်. ဘၣ်မနုၤအဃိလဲၣ်န့ၣ်, အဝဲသ့ၣ်မ့ၢ်ဟံးဖိန့ၣ်န့ၣ်, အဝဲသ့ၣ်ကဘၣ်လုၢ်ထီၣ်ပာ်ထီၣ်လၢ တၢ်လီၤပျံၤလီၤဖုးအပူၤကကအံၤလီၤအဃိသတးဒီး, အဝဲသ့ၣ်တဟံးအဖိဘၣ်နီၤ. မ့ၢ်ထီၣ်ပှၢ်ထီၣ်ဝဲဒၣ်လၢအနံၣ်လၢအဆံနၤအံၤသ့ၣ်န့ၣ်, အဝဲသ့ၣ်တမၤအဖိဘၣ်. အဝဲသ့ၣ်တလုၢ်ထီၣ်ပာ်ထီၣ်ဘၣ်ဖိသၣ်အံၤ လၢတၢ်မုၢ်ဃၢ်အံၤန့ၣ်ဘၣ်န့ၣ်, န့ၢ်ဝဲဒၣ် 3 နံၣ် 4 နံၣ်လံ. အဃိသတးဒီး သဝီသးပှၢ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် နာ်ဝဲဒၣ်လၢခီဖျိလၢပတလုၢ်ထီၣ်ပာ်ထီၣ်ဘၣ်ဖိသၣ်ဘၣ် န့ၢ် 2 နံၣ် 3 နံၣ်လံအဃိသတးဒီး, ပဟီၣ်ခိၣ်အံၤန့ၣ် တဂ့ၤဘၣ်ယါဒီးနီၤ, ပဟီၣ်ခိၣ်အံၤန့ၣ် ကဲထီၣ်ဝဲဒၣ်ဖုန်းဆိုးအဟီၣ်ခိၣ်ယါဒီး မ့မ့ၢ်တဘျီညါအံၤဟီဒုန့ၣ်, တၢ်ခွဲးတၢ်ယာ်တုၤဃီၤလၢအဝဲသ့ၣ်စုပူၤလံ. ဖဲလၢတၢ်ခွဲးတၢ်ယာ်တုၤဃီၤလၢအဝဲသ့ၣ်စုပူၤဆၢကတီၢ်ခါအံၤန့ၣ်, အဝဲသ့ၣ်တပျဲပူၤကွံာ်ဝဲဒၣ်နီတစဲးဘၣ်ဒီး, တၢ်လၢအဝဲသ့ၣ်ဘၣ်မၤအိၣ်န့ၣ်န့ၣ်, အဝဲသ့ၣ်ဂုာ်ကျဲးစၢးမၤဝဲဒၣ်လၢအချ့န့ၣ်လီၤ. ပှၤဒူဖိသဝီဖိ ဒီးသဝီသးပှၢ်န့ၣ် တုၤဃီၤဝဲဒၣ်လၢလ့အကိပူၤကိးဂၤဒဲးလံ. တဘျီညါအံၤန့ၣ် သဝီသးပှၢ်အနီၢ်ကစၢ်ဒၣ်ဝဲ ကတီခိၣ်ရိၣ်မဲဒီး ကလုၢ်ထီၣ်ပာ်ထီၣ်ဖိသၣ်အံၤ တုၤလၢအကဲထီၣ်လိၣ်ထီၣ်န့ၣ်လီၤ. လၢတၢ်မုၢ်ဃၢ်ဖးဒိၣ်တဒုအံၤအမဲာ်ညါအံၤန့ၣ်, ပာ်လီၤဃာ်ဝဲဒၣ် ဖိသၣ်ဖိအမံၤလၢဖိသၣ်တဂၤအံၤန့ၣ်လီၤ. အဝဲသ့ၣ်ကဘၣ်မၤသံဝဲဒၣ်ဖိသၣ်အံၤဒီး, ဖိသၣ်အသွံၣ်န့ၣ် အဝဲသ့ၣ်ကဘၣ်ဒိးန့ၢ်ဝဲဒီး ကဘၣ်လုၢ်ထီၣ်ဝဲဒၣ် တၢ်မုၢ်ဃၢ်ဖးဒိၣ်တဒုအံၤန့ၣ်လီၤ. တၢ်မုၢ်ဃၢ်ဖးဒိၣ်တဒုအံၤအဂီၤဟီဒုန့ၣ် လီၤဂာ်ဝဲဒၣ်ဒ်သိးဒီး ဒီးတကးဖးဒိၣ်, အမဲာ်ကွဲအီၤဒီးဖးထီမ့ၢ်နီၤ, အနါဒ့အီၤဒီးဖးဒိၣ်, အနၢ်ကုအီၤဒီးဖးလဲၢ်မ့ၢ်နီၤ, ဒိၣ်ဝဲဒၣ်ထဲသိးဒီးစဲး, အခိၣ်သၣ်ဃံန့ၣ်မ့ၢ်နီၤ, ဒိၣ်ထဲသိးစဲးညါမ့ၢ်နီၤ. မ့မ့ၢ်လၢအမိၢ်ပှၢ်ထီဒုန့ၣ် ကထီနဲသိးဒီး ဃီၤထူၣ်သ့ၣ်တၢ်ထူၣ်သ့ၣ်ညါနီၤ, တဲဝဲဒၣ်န့ၣ်မ့ၢ်နီၤ. အမဲာ်ချံတဖျၢၣ်ဖျၢၣ်န့ၣ် အိၣ်ညါနဲသိးဒီးလီခီညါနီၤ. မ့မ့ၢ်အနၢ်ကုတဘ့ၣ်ဘ့ၣ်ဒု နဲသိးကီၢ်လဲၤညါဒီး လီၤပျံၤလီၤဖုးညါနီၤ. အဝဲသ့ၣ်ကဘၣ်လုၢ်ထီၣ်ဝဲဒၣ်ဖိသၣ်အံၤန့ၣ် လၢလ့တဖျၢၣ်အံၤပူၤန့ၣ်မ့ၢ်နီၤ, လၢဂုၢ်တဖျၢၣ်အံၤပူၤန့ၣ် ခီဖျိလၢပှၤသဝီဖိအမ့ၣ်အူအတၢ်ကပီၤအဃိသတးဒီး ကပီၤဝဲဒၣ်န့ၣ်လီၤ. မ့မ့ၢ်လၢတၢ်လီၢ်လၢအဂုၤအဂၤဟီဒုန့ၣ် တၢ်အိၣ်ဝဲဒၣ်ခံးသူန့ၣ်လီၤ. စးထီၣ်ဖဲန့ၣ် သဝီသးပှၢ်န့ၣ် ဟ့ၣ်လီၤဝဲဒၣ်ဖိသၣ်ဖိတဂၤအံၤလၢ သရၣ်အသီတဂၤအအိၣ်န့ၣ်လီၤ. သရၣ်တဂၤအံၤန့ၣ် ဖဲလၢအဝဲယၤထီၣ်စုဒီး ကဆဲးသံဝဲဒၣ်ဖိသၣ်တဂၤအံၤအဆၢကတီၢ်န့ၣ်နီၤ, ကလံၤဟဲအူထီၣ်ဝဲဒၣ်ချံၣ်ချံၣ်ဖိန့ၣ်လီၤ. လၢတဖျးမဲာ်တီၢ်ပူၤန့ၣ် တၢ်ကပီၤတခါဟဲတဖိနုာ်လီၤဝဲဒၣ်လၢလ့ပူၤဒီး တၢ်ကပီၤတခါအံၤန့ၣ် ကဲထီၣ်ဝဲဒၣ်လၢပိာ်မုၣ်တဂၤဒီး ပိာ်မုၣ်လၢအကျၢၢ်ဃာ် အဖျီၣ်ဃာ်အခိၣ်သၣ်ဃံဒီးတၢ်ကံးညာ်တဂၤအံၤန့ၣ် ဘ့းဝဲဒၣ်သရၣ်တဂၤအံၤအကိာ်ဘိဒီး ကၠီၤထီၣ်ဝဲဒၣ်သရၣ်တဂၤအံၤလၢကလံၤကျါန့ၣ်လီၤ. ဖဲန့ၣ်နီၤ တၢ်ပိာ်မုၣ်တဂၤအံၤန့ၣ် တဲထီၣ်ဝဲဒၣ်ဒီးအကလုၢ်ဖးဒိၣ်ဒီး တၢ်မၤဝဲအံၤန့ၣ် စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် သုမ့ၢ်ပတုာ်န့ၣ်ပတုာ်, သုမ့ၢ်တပတုာ်မၤဘၣ်ဒီး သုကကဲထီၣ်ကကါအံၤကိးဂၤဒဲးလီၤ. တၢ်ပိာ်မုၣ်လၢအကျၢၢ်ဃာ် ဖၢၣ်ဃာ်အခိၣ်တဂၤအံၤန့ၣ် ကိးပသူဒီးတဲထီၣ်ဝဲဒၣ်ဒ်န့ၣ်ဝံၤဘျီဒုဒီး ဘ့းဝဲဒၣ်သရၣ်အသီတဂၤအံၤအကိာ်ဘိ တုၤလၢတဲာ်ဝဲဒၣ်ဖြးကလးန့ၣ်လီၤ. ဖဲန့ၣ်နီၤ သရၣ်အခိၣ်သၣ်ဃံတဖျၢၣ်အံၤ လီၤတဲာ်ဒီး ဟဲအူတရံးဃီၤဝဲဒၣ်လၢပှၤသဝီဖိသ့ၣ်တဖၣ် အခီၣ်အမဲာ်ညါန့ၣ်လီၤ. တုၤလၢပှၤသဝီဖိသ့ၣ်တဖၣ်ထံၣ်တၢ်ဝဲအံၤဘျီဒုန့ၣ်နီၤ အဝဲသ့ၣ်ပျံၤတၢ်ဖုးတၢ်ဒီးဘၣ်ယိၣ်တၢ်ဒိၣ်မး. သဝီသးပှၢ်နၤအံၤသ့ၣ်န့ၣ်နီၤ ဖုးဘၣ်အသးဒီးပျံၤတၢ်စ့ၢ်ကီးန့ၣ်လီၤ. သနာ်က့သ့ၣ်န့ၣ် သဝီသးပှၢ်န့ၣ်နီၤ အဝဲတအဲၣ်ဒိးမၤဟးဂီၤဝဲဒၣ် အတၢ်လုၢ်ထီၣ်ပာ်ထီၣ်တဘျီညါအံၤဘၣ်အဃိသတးဒီး နဲၣ်ဃီၤဝဲဒၣ်တၢ်ပိာ်မုၣ်ဖိတဂၤအံၤဒီး တဲဝဲဒၣ်လၢ နၤ, နၤ, ဘၣ်မနုၤဃိလၢနဘၣ်ဟဲမၤဟးဂီၤ ပတၢ်ရဲၣ်တၢ်ကျဲၤသ့ၣ်တဖၣ်အံၤလဲၣ်. ပတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် ဒ်သိးဒီးပသဝီကလဲၤထီၣ်လဲၤထီ, ဒ်သိးဒီးပသဝီကဂ့ၤထီၣ်အဂီၢ်အဃိသတးန့ၣ် ပမၤလီၤ. ဘၣ်မနုၤဃိလၢပမၤဂ့ၤဒၣ်န့ၣ် နဘၣ်ဟဲမၤဟးဂီၤပတၢ်အံၤလဲၣ်. ပှၤသဝီဖိသ့ၣ်, လဲၤဖီၣ်တံၢ်ဃာ်တၢ်ပိာ်မုၣ်တဂၤအံၤတထံၣ်ဧါ. ပသဝီကဲထီၣ်သးကါအံၤန့ၣ် ခီဖျိလၢတၢ်ပိာ်မုၣ်တဂၤအံၤအဃိလီၤ. လဲၤမၤဒၢၣ်တထံၣ်ဧါ. သဝီသးပှၢ်အတၢ်ကလုၢ်ကတၢၢ်တထံၣ်ဃီန့ၣ်နီၤ, ပှၤသဝီဖိသ့ၣ်တဖၣ်ကၠီဃာ်ဒီးနီၣ်လဲၤမ့ၣ်အူဒီး လဲၤစံၣ်နုာ်လီၤဝဲဒၣ်လၢတၢ်ပိာ်မုၣ်တဂၤအံၤအအိၣ်န့ၣ်လီၤ. ဖဲလၢပှၤသဝီဖိသ့ၣ်တဖၣ်လဲၤစံၣ်နုာ်လီၤလၢ ပိာ်မုၣ်တဂၤအံၤအအိၣ်ဆၢကတီၢ်န့ၣ်နီၤ, ပိာ်မုၣ်တဂၤအံၤန့ၣ် ဃဲၣ်လီၤဝဲဒၣ်ခိၣ်ဖၢၣ်လၢအခိၣ်သၣ်ဃံလိၤတထံၣ်ဃီန့ၣ်လီၤ. တုၤလၢအဝဲဃဲၣ်လီၤခိၣ်ဖၢၣ်လၢအခိၣ်သၣ်ဃံလိၤဘျီဒုန့ၣ်နီၤ, အခိၣ်သၣ်ဃံလိၤန့ၣ် အိၣ်ဝဲထဲတၢ်ဖိတၢ်ဃၢ်လဲၤလဲၤဒီး အမဲာ်ချံသ့ၣ်တဖၣ်န့ၣ် ကဲၤဝဲဒၣ်လါဆှီကလာ်ဒီးနီၤ, အမဲာ်အနါအမဲာ်ကွဲသ့ၣ်မနုၤသ့ၣ်န့ၣ် လီၤကစဲၤညါန့ၣ်, တလီၤဂာ်ဒ်သိးဒီး ဖဲမုၢ်ကၢၤ တလီၤဂာ်ဒ်သိးဒီးပှၤကညီတဂၤလၢၤဘၣ်နီၤ, ကဲထီၣ်က့ၤဝဲဒၣ်လၢတၢ်ဝံတၢ်နါမုၣ်တဒုန့ၣ်လီၤ. ဖဲန့ၣ်နီၤ ပှၤသဝီဖိလၢလဲၤစံၣ်နုာ်ဃီၤလၢအအိၣ်သ့ၣ်တဖၣ်န့ၣ် လီၤထံးခံဒီး ပျံၤတၢ်ဖုးတၢ်ဒီး ဟးက့ၤဂုၤက့ၤအလီၢ်ခံခဲလၢာ်ခဲဆ့န့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ မၢ်ဝ့ၤဒီး ယဲသ့ၣ်မနုၤသ့ၣ်န့ၣ် ဟဲတုၤဝဲဒၣ်လၢလ့အကိပူၤစ့ၢ်ကီးန့ၣ်လီၤ. ဖဲန့ၣ်နီၤ မ့မ့ၢ်လၢမၢ်ဝ့ၤဟီဒုန့ၣ် ဝ့ၤဝ့ၤဟီဒုန့ၣ် ခီဖျိလၢ အဝဲမိၢ်တဂၤအတၢ်အဲၣ်အဃိသတးဒီးနီၤ တုၤလၢအဝဲလဲၤတုၤလၢလ့ပူၤတထံၣ်ဃီန့ၣ်, ယဖိအိၣ်ဖဲလဲၣ်, နသုမၤယဖိတၢ်မနုၤဒုလံလဲၣ်, ဟါ, ဟဲကၠီၤက့ၤယဖိ, ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီဒီး လူၤဃုစးဝဲဒၣ်အဖိန့ၣ်လီၤ. ဖဲန့ၣ် ပိာ်မုၣ်လၢအဖၢၣ်ဃာ်အခိၣ်သၣ်ဃံတဂၤအံၤန့ၣ် ကၠီထီၣ်ဝဲဒၣ်ဖိသၣ်ဒီး ဟဲဃီၤဝဲဒၣ်လၢ ဝ့ၤဝ့ၤသ့ၣ်အဟံၣ်ဖိဃီဖိအအိၣ်န့ၣ်လီၤ. ပှၤကိးဂၤဒဲးန့ၣ် ပှဲၤဝဲဒၣ်ဒီးတၢ်ပျံၤတၢ်ဖုးန့ၣ်လီၤ. သနာ်က့သ့ၣ်န့ၣ်နီၤ မ့မ့ၢ်လၢဝ့ၤဝ့ၤဟီဒုန့ၣ် ခီဖျိလၢမိၢ်အတၢ်အဲၣ်အဃိသတးဒီးနီၤ ကဲဝဲဒၣ်မိၢ်တဂၤအဃိသတးဒီး ကရီကဒးလဲၤဟံးန့ၢ်ဝဲဒၣ်ဖိသၣ်ဖိတဂၤအံၤလၢ ပိာ်မုၣ်လၢအဖၢၣ်ဃာ်ဝဲဒၣ်ခိၣ်ဖၢၣ်တဂၤအံၤအစုလိၤတထံၣ်ဃီန့ၣ်လီၤ. ပိာ်မုၣ်လၢအဖၢၣ်ဃာ်အခိၣ်တဂၤအံၤနာ်က့သ့ၣ်န့ၣ် လၢတၢ်သူၣ်မံသးမုာ်အပူၤဒီး ဟ့ၣ်လီၤက့ၤဝဲဒၣ်ဖိသၣ်တဂၤအံၤလၢ ဝ့ၤဝ့ၤအစုပူၤန့ၣ်လီၤနီၤ. မ့မ့ၢ်လၢအဝၤ အီကၠီဟီဒုန့ၣ် အပျံၤတၢ်ဘၣ်ဆၣ်သနာ်က့န့ၣ်နီၤ အဝဲစံးဘျုးစံးဖှိၣ်ဝဲဒၣ် တၢ်ပိာ်မုၣ်လၢအဖၢၣ်ခိၣ်တဂၤအံၤ, နၤန့ၣ်မတဂၤလဲၣ်. အီ, မတဂၤဂ့ၤ မတဂၤဂ့ၤ, ခီဖျိလၢနမၤစၢၤပဖိ, နကွၢ်ထွဲဃာ်ပဖိအဃိသတးဒီး တၢ်ဘျုးနၤဒိၣ်မးလီၤ. တဲထီၣ်ဝဲဒၣ်လၢအကလုၢ်တနီၤနီၤတရဲၣ်ရဲၣ်န့ၣ်လီၤ. ဖဲန့ၣ်နီၤ မ့မ့ၢ်လၢပိာ်မုၣ်လၢအဖၢၣ်ဃာ်အခိၣ်တဂၤအံၤဟီဒုန့ၣ် တဲက့ၤဝဲဒၣ်အဝဲသ့ၣ်လၢ ယၤန့ၣ် တမ့ၢ်ထဲယမၤစၢၤထဲနဖိတဂၤဘၣ်. လၢသဝီတဖျၢၣ်အံၤပူၤ ကယဲၢ်မ့ၢ်ပှၤဖိဒံဖိသၣ်န့ၣ် ယမၤစၢၤကိးဂၤဒဲးလီၤ. ဘၣ်မနုၤအဃိလဲၣ်န့ၣ် ယၤန့ၣ်ယမ့ၢ်ဝဲဒၣ် မုၣ်ဃါမုၣ်တဂၤလၢအကွၢ်ထွဲဖိသၣ်လီၤ. တဘျီလၢ်လၢ်လၢ အဝဲသ့ၣ်မ့ၢ်ဟးက့ၤကၠီၤဖိသၣ်, မ့ၢ်လုၢ်ထီၣ်ပာ်ထီၣ်ဖိသၣ်န့ၣ် ယမၤသံကွံာ်သရၣ်လၢအလုၢ်ထီၣ်ပာ်ထီၣ်ဖိသၣ်အံၤကိးဂၤဒဲးလီၤ. အဝဲန့ၣ်မးန့ၣ် အဝဲသ့ၣ်တၢ်တိၢ်န့ၢ်တအိၣ်ဒံးဘၣ်. အဝဲသ့ၣ်ကစဲးမၤ ကစဲးမၤဘၣ်သးဒံး. ဖဲလၢပိာ်မုၣ်လၢအဖၢၣ်ဃာ်ခိၣ်တဂၤအံၤ အတဲဒၣ်ကတၢၢ်တထံၣ်ဃီန့ၣ်နီၤ, ပှၤသဝီဖိတဂၤ တၢ်လၢအဝဲအဲၣ်ဒိးသ့ၣ်ညါဝဲဒၣ်သ့ၣ်တဖၣ်န့ၣ် ကရီကဒးသံကွၢ်ဝဲဒၣ် ပိာ်မုၣ်ဖိလၢအဖၢၣ်ဃာ်အခိၣ်သၣ်ဃံတဂၤအံၤန့ၣ်လီၤ. မ့ၢ်ကၢ်န့ၣ် ပမ့ၢ်တလုၢ်ထီၣ်ပာ်ထီၣ်ဖိသၣ်အံၤဘၣ်န့ၣ် တၢ်ဆိၣ်ဃီၣ်လၢအဘၣ်ဘၣ်ပသဝီန့ၣ် အကလီၤမၢ်စ့လဲၣ်. အကလီၤကယၤကဃဲၣ်လီၤက့ၤအသးစ့လဲၣ်. တုၤလၢပှၤသဝီဖိ စးအီၤကၢ်န့ၣ်ဘျီဒုန့ၣ်နီၤ, ပ ပိာ်မုၣ်လၢအကျၢၢ်ဃာ်အခိၣ်အဖၢၣ်ဃာ်အခိၣ်တဂၤအံၤန့ၣ် ကွၢ်ဃီၤဒၣ်လၢပှၤသဝီဖိလၢအသံကွၢ်အီၤတၢ်တဂၤအံၤအိၣ်ဘျီဒုဒီး တဲဆၢက့ၤဝဲဒၣ်လၢ ယကတဲနသုခါအံၤ, လၢနသုသဝီပူၤန့ၣ် နၤဒုးမးတၢ်ဆိၣ်ဃီၣ်တအိၣ်ဘၣ်, ကၠံစးတအိၣ်နီတမံၤဘၣ်, တၢ်ထံးထၣ်တၢ်ဆိၣ်ဃီၣ်သ့ၣ်တအိၣ်နီတမံၤဘၣ်. ဘၣ်မနုၤဃိလၢနသုသူၣ်အီၣ်ဖျးအီၣ်တၢ်တကဲထီၣ် တဒိၣ်ထီၣ်ထီထီၣ်ဘၣ်လဲၣ်န့ၣ်, နသုသူဝဲဒၣ်ဝဲလၢပှၤထုးထီၣ်ဝဲဒၣ် အနံၣ်တဖၣ်အနံၣ်, ဒ်သိးဒီးနသုတၢ်မုၢ်တၢ်ဘိကဒိၣ်ထီၣ်ချ့ချ့အဂီၢ်န့ၣ် နၤပြၢလိာ်သး ယၤပြၢလိာ်သး, နၤပှ့ၤသူဝဲ ယၤပှ့ၤသူဝဲ, ဝဲလၢနသုပှ့ၤသ့ၣ်တဖၣ်န့ၣ် အကဲဝဲဒၣ် တမ့ၢ်န့ဆၢၣ်ဘၣ်အဃိသတးဒီး မၤဘၣ်ဒိဝဲဒၣ်နသုဟီၣ်ခိၣ်ညၣ်ထံၣ်န့ၣ်ယါဒီး တကးဒံးဘၣ်န့ၣ် နသုတခူၣ်န့ၢ်ထံအကျိၤ, ထံဘီကျိၤ, ဒ်သိးဒီးထံဟဲယွၤလီၤကဂ့ၤအဂီၢ်န့ၣ် နသုတဘှီထီၣ်အီၤဘၣ်, နသုတကတီၤထီၣ်အီၤဘၣ်, နသုပာ်အီၤကကအံၤလီၤ. အအၢကတၢၢ်တထံၣ်ဟီဒုန့ၣ် နသုကျီဆါအီၣ်သ့ၣ်တမ့ၢ်ဧါ. ကယဲၢ်မ့ၢ်သ့ၣ်ထူၣ်ဝၣ်ထူၣ်အိၣ်လၢနသုသဝီပူၤအံၤန့ၣ် နသုကျီဝံၤဘျီဒုန့ၣ် နသုဆါအီၣ်ဘျီဒုဒီး နသုသဝီအံၤန့ၣ် သ့ၣ်ဖးဒိၣ်အိၣ်တီၢ်အံၤပှဲၤခိၣ်လဲၣ်. တၢ်အဝဲန့ၣ်လီၤ. မၤဟးဂီၤက့ၤဝဲဒၣ်နသုဟီၣ်ခိၣ်ညၣ်ထံၣ်, ဟီၣ်ခိၣ်န့ၣ် အကစၢ်တၢ်အကစၢ်န့ၣ် ကဂ့ၤထီၣ်ကဒါက့ၤတန့ၢ်လၢၤဘၣ်အဃိသတးဒီး ယံာ်ထီၣ်ယံာ်ထီၣ်ဘျီဒုဒီး နသုသူၣ်အီၣ်ဖျးအီၣ်တၢ်ကကဲထီၣ်ကဲထီလၢၤဝဲလဲၣ်. နသုဟီၣ်ခိၣ်အံၤန့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် ကဲထီၣ်က့ၤဝဲဒၣ် ဖုန်းဆိုးမြေယါဒီး တၢ်မ့ၢ်သး နသုမ့ၢ်ကတီၤထီၣ်က့ၤအီၤ, နသုမ့ၢ်ဖျးန့ၢ်က့ၤအီၤထံဘီကျိၤ, ဒုးယွၤလီၤထံလၢအကျိၤအကျဲဘၣ်ဘၣ်, သူၣ်လီၤက့ၤသ့ၣ် သူၣ်လီၤက့ၤဝၣ်, မ့ၢ်အံၤဘျီဒုန့ၣ် နသုမ့ၢ်ကသူၣ်တၢ်ဒီး တဘၣ်လိၣ်သူကသံၣ်သူကသီလၢၤဘၣ်. သူက့ၤအီၤလၢတၢ်အ့ၣ်တၢ်ဆံၣ် လၢအဟးထီၣ်လၢနသုသဝီပူၤန့ၣ် ဘၣ်လီၤယါဒီး နသုမ့ၢ်မၤအီၤ, နသုမ့ၢ်ကတီၤထီၣ်အီၤ, နသုမ့ၢ်ကဟုကယာ်အီၤန့ၣ် ဖဲစးဂီၤနံၣ်အတီၢ်ပူၤန့ၣ် နသုဟီၣ်ခိၣ်ညၣ်ထံၣ်အံၤန့ၣ် ကဟးက့ၤဂ့ၤထီၣ်က့ၤလီၤ. ပိာ်မုၣ်ဖိတဂၤအံၤ တဲဝဲဒၣ်ဒ်န့ၣ်ဝံၤဘျီဒုဒီး လီၤမၢ်က့ၤဝဲဒၣ်ဒ်သိးဒီးတၢ်အခုၣ်န့ၣ်လီၤ. အနီၢ်ကီၢ်တခီဟီဒုန့ၣ် တၢ်လၢကၣ်ကီၤခၣ်အသဝီအံၤန့ၣ် ကၠိအီၤဒီးတအိၣ်ဘၣ်, ပှၤတသ့လံာ်သ့လဲၢ်ဘၣ်. ခီဖျိလၢကၠိတအိၣ် တသ့လံာ်သ့လဲၢ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိသတးဒီး တကးဒံးဘၣ်န့ၣ် တၢ်လဲၤခီဖျိသ့ၣ်အီၤဒီးတအိၣ်, အတွေ့အကြုံလၢတၢ်လဲၤခီဖျိဗဟုသုတသ့ၣ်အီၤဒီးတအိၣ်, တသ့လံာ်သ့လဲၢ်ဘၣ်န့ၣ် ကိၣ်ညါဒံး လၢဗဟုသုတအတၢ်လဲၤခီဖျိသ့ၣ်အီၤဒီး တၢ်ဃုသ့ၣ်ညါတၢ်အီၤဒီးတအိၣ်ဘၣ်. ဒ်သိးဒီးပှၤတဲန့ၣ်နာ်အီၤ, ဒ်သိးဒီးပှၤမၤန့ၣ်, ဒ်သိးပှၤမၢန့ၣ်မၤအဃိသတးဒီး သဝီတဖျၢၣ်အံၤန့ၣ် ဘၣ်ဟးဂီၤဝဲဒၣ်လၢ ပှၤအၢပှၤသီ ပှၤလံၣ်အီၣ်လီအီၣ်တၢ်အစုပူၤန့ၣ်လီၤ. လၢန့ၣ်ခီတကပၤ မါသံဒါတဂၤ လၢဃိာ်ပူၤန့ၣ် လၢထီပူၤန့ၣ် အဝၤဟီဒုန့ၣ် လဲၤဆ့ၣ်နီၤကွၢ်အီၤယါဒီးနီၤ, လဲၤထံၣ်အီၤဘျီဒု, မ့မ့ၢ်လၢအမါမါသံဒါဟီဒုန့ၣ် နံၤထီၣ်ဝဲဒၣ်လၢထီပူၤန့ၣ်နီၤ, ယဖိမး, ဖဲလဲၣ်ယဖိ, ဟဲက့ၤကၠီၤန့ၢ်က့ၤယဖိ, တၢ်န့ၣ် တၢ်န့ၣ်အကဲယဖိလီၤ, ယဖိမး. ဒီးဖဲန့ၣ်နီၤ, မါသံဒါတဂၤ ပျုၢ်ထီၣ်တြီထီၣ်ဝဲဒၣ်လၢထီပူၤလံန့ၣ်လီၤ. မ့မ့ၢ်လၢအဝၤဟီဒုန့ၣ် ကွၢ်အမါဒီး န့ၢ်ဘၣ်ဝဲဒၣ်တၢ်မၤလိ, န့ၢ်ဘၣ်ဝဲဒၣ်ပီညါဒိၣ်မးန့ၣ်လီၤ. အီ တၢ်လီၢ်ဃၢၤ တၢ်လၢတၢ်တနၤလိၤ တၢ်သူၣ်ဟ့ တၢ်သးကါအံၤန့ၣ် မၤပှၤတပှၢ်တၢၢ်တုၤလၢပှၤပျုၢ်ညါမုၢ်နီၤ. မၤကဒီးခါဆူမဲာ်ညါ 5 နံၣ်န့ၣ်နီၤ, အဝဲသ့ၣ်ဟံၣ်ဖိဃီဖိ လဲၤဟးဝဲဒၣ်လၢ သဝီတဖျၢၣ်န့ၣ်လီၤ. တဘျီညါအံၤ သဝီတဖျၢၣ်အံၤန့ၣ် ပှဲၤဝဲဒၣ်ဒီးသ့ၣ်မုၢ်ဝၣ်ဘိဒီးနီၤ, ပှၤမၤအီၣ်စ့မ့ၢ်ဂ့ၤ, ပှၤသူၣ်အီၣ်ဖျးအီၣ်တၢ်သ့ၣ်န့ၣ် ကဲထီၣ်ကဲထီ လဲၤထီၣ်လဲၤထီသပှၢ်လီၤ. သဝီတဖျၢၣ်အံၤန့ၣ် မ့ၢ်ဝဲဒၣ်သဝီတဖျၢၣ်ဃီဖဲ ဖုန်းဆိုးမြေအသဝီန့ၣ်န့ၣ်လီၤ. သနာ်က့သ့ၣ်န့ၣ် အခါအံၤပှၤတကိးလၢ ဖုန်းဆိုးအသဝီလၢၤဘၣ်. ပှၤကိးဂ့ၤဝဲဒၣ်လၢ သဝီလါဟ့န့ၣ်လီၤ. ပ ပှၤကွဲးလံာ်သံကွၢ်ဝဲဒၣ်လၢ ဘၣ်မနုၤဃိလၢအဝဲသ့ၣ်သဝီန့ၣ် ပှၤဘၣ်က့ၤကိးက့ၤအမံၤလၢသဝီလါဟ့လဲၣ်. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီ ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လီၤကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.